ဂီၤလၢအဂ့ၤ, ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါတိၢ်နီၣ်သး Karen Library လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်, ဖံဖံဖုဖု ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် Karen Library တဲသုဘၣ်ဃးလၢတၢ်ဃဲၤပူလၢပျၢၤတယုၢ်နီၤ. တၢ်ဃဲၤပူလၢပျၢၤတယုၢ်အခိၣ်တီန့ၣ် လဲၤသမါဖးဒိၣ်စီၤဖိၣ်ဃဲ, စီၤဖိၣ်ဃဲ, ဖုသူပှိၤဒီးနီၢ်ဘုချံနီၤ. ဘၣ်ဃးလၢလဲၤသမါဖးဒိၣ်နီၤ ကၠီဖိၣ်ဃဲ, ဒီးဖုသူဖုပှိၤဒီးနီၢ်ဘုချံအံၤ ဘၣ်ထွဲထီၣ်သးဒ်လဲၣ်န့ၣ် ပကတဲဝဲဂ့ၢ်ကျိၤတီဘၣ်တတီတဆီဘၣ်တဆီမးနီၤ. အဃိန့ၣ် တမံၤမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်နၤ တၢ်တဲဝဲလၢပျၢၤတဘျီနီၤ, စီၤပၤဝ့ၢ်အိၣ်ဝဲတဝ့ၢ်တဲဝဲ, စီၤပၤဝ့ၢ်ဝဲဒုးလီၤဘီလီၤမုၢ်လီၤနီၤ, ပှၤနူၢ်ထီၣ်ပြးသးဒုးတဲတဂ့ၤတဲဝဲ, ပှၤတဝီဖိဧါ တဝီဆံးဧါ တဝီဒိၣ်ဧါနၤ, အိၣ်ဝးတရံးဝဲစီၤပၤဝ့ၢ်လီၤတဲဝဲ. စီၤပၤတဂၤန့ၣ် ပၢတၢ်န့ၣ်နၤ ပှၤတဲဝဲ အဲၣ်ဝဲတၢ်ဂီၤတၢ်ဖီၣ်ဘၣ်ဃးလၢတၢ်တံတၢ်ဘှီတၢ်မးနီၤ. ဘၣ်ဃးလၢတံထီၣ်ဝဲ ပကတဲမး နူၢ်ထီၣ်ပြးသးဂီၤ ဒ်သိးစွဲဝဲတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်မးနီၤ. အဲၣ်ဝဲဂ့ၤမးနီၤ, နာ်သက့နၤ ဘၣ်ဆၣ်သနာ်က့ ပှၤဖှီၣ်ဖိယာ်ဖိတဂၤနီၤ, သနာ်က့န့ၣ် တဲဝဲဒၣ် တံလဲၤသမါန့ၣ် စုလီၢ်ဂ့ၤမးနီၤ. အဝဲတံလဲၤသမါစုလီၢ်ဂ့ၤဘျီန့ၣ် တဲဝဲနီၤ စီၤပၤန့ၣ်ကိးအီၤနီၤ, စီၤပၤန့ၣ်ကိးလီၤဒီး စီၤပၤန့ၣ်မၢလဲၤထီၣ်အိၣ်ဝဲလၢနူၢ်ထီၣ်ပြးသးန့ၣ်, ဘၣ်မနုၤဃိလဲၣ်နီၤ စီၤပၤန့ၣ်ကဲတံဒိၣ်ထီၣ်ဝဲအဝ့ၢ်န့ၣ်နီၤ, ကိးနံၤဒဲးလီၤတဲဝဲ. ဘၣ်ဃးလၢတံထီၣ်ဝဲဒ်သိးပကတဲမးနီၤ အဝဲခိးမ့ၢ်ဂ့ၤနီၤ, စီၤပၤလီၢ်ဆ့ၣ်နီၤမ့ၢ်ဂ့ၤ မ့ၢ်ဒၣ်တံကျဲဘှီတၢ်, ဘၣ်ဃးလၢလဲၤသမါဒုးတံတၢ်သ့ခဲလၢာ်လီၤနီၤ, တၢ်လၢဖုသးပှၢ်န့ၣ်တဲဝဲ. ဖုသးပှၢ်တဂၤန့ၣ်နၤ စီၤပၤန့ၣ်စဲးဝဲစုလီၢ်ဘၣ်ဃးလၢတံတၢ်န့ၣ်နီၤ, သနာ်က့ဒီးစီၤပၤန့ၣ်ပာ်လၢနူၢ်ထီၣ်ပြးသးန့ၣ်, သနာ်က့ဘၣ်ဘျီဘျီဒီးအဝဲဟဲက့ၤလၢတဝီဝံၤမးနီၤ, စီၤပၤန့ၣ်ငါအီၤလီၤ. မ့ၢ်ဘၣ်တဲဒီးဒ်သိးလဲၤတူၢ်ငါနံၤစါန့ၣ်မးနီၤ. မၤဝဲယါန့ၣ်တနံၤဘၣ်တနံၤ တသီဘၣ်တသီနီၤ, မ့ၢ်ဘၣ်တဲနၤ ဖုသးပှၢ်တဂၤန့ၣ်နီၤ ဃ့ခွဲးဒီးစီၤပၤတဲဝဲ ကက့ၤဟးဝဲဒၣ်လၢတဝီန့ၣ်. ခဲန့ၣ်ဘျီဒီးလဲၤထီၣ်ဃ့ဝဲခွဲးဒီးစီၤပၤန့ၣ်နၤ, တဲဝဲကဲ ကၠီစီၤပၤဧၢ, သးကအိၣ်ဘှံးနီတသီခံသီနၤ ဟ့ၣ်သးခွဲးဒံးနီၤ, သးက့ၤအိၣ်သကိးဝဲသးဒံၣ်သးဖိ, သးက့ၤအိၣ်သကိးဝဲသးဖိသးလံၤလၢသးတဝီန့ၣ်မးနီၤ, နီတသီခံသီ က့ၤထံၣ်အိၣ်သကိးသးဒီးဖိဒီးလံၤဒီးမ့ၢ်ဝံၤလီၤန့ၣ်နီၤ, ခံသီသီသီမ့ၢ်ပှ့ၤအီၤဒီးသးကဟဲက့ၤဒၣ်လၢနူၢ်ထီၣ်ပြးသးလီၤနီၤ, သနာ်က့ဒီးသးဟဲဃ့အခွဲးန့ၣ်နၤနၤ. စီၤပၤန့ၣ်တဝံဒိၣ်ခံဃၢဘၣ်နီၤ, တဲထီၣ်က့ၤဝဲဖုသးပှၢ်လဲၤသမါကစၢ်တဂၤန့ၣ်မးနီၤ. ဘၣ်ယိၣ်ဘၣ်ဘှီတၢ်တဂ့ၤ ဖါတံၢ်တဲဝဲ ကိၢ်ဂီၤတဂ့ၤနီၤ, နက့ၤပှဲၤသီလဲၣ်နီၤ, တနွံဧါ ခံနွံဧါနီၤ, သနာ်က့သးကဟ့ၣ်နၤလီၤ. သနာ်က့နက့ၤတဘျီညါအံၤန့ၣ်နီၤ, နဘှီတၢ်မ့ၢ်ဂ့ၤ နတ့တၢ်မ့ၢ်ဂ့ၤနီၤ, တၢ်ဖံးတၢ်မၤလၢနမၤအီၤန့ၣ်နီၤ, နကဃ့အီၤဘူးအလဲထဲလဲၣ်. စီၤပၤန့ၣ်နီၤ တဲထီၣ်ယဲလီၤနၤ, ဖုသးပှၢ်န့ၣ် တတဲအါတၢ်ဘၣ်မးနီၤ, ကွၢ်လၢစီၤပၤဟံၣ်အီၤလီၤနီၤ, တၢ်တၢ်ဒိၣ်စီၤပၤဒီး အဝဲတဲအါတၢ်တဘူးဒီးယ့ၢ်ဘၣ်နီၤ. ဖုသးပှၢ်တဂၤဒီး မ့ၢ်ပှၤတဂၤလၢတဲအါတၢ်တမုာ်ဒီးယ့ၢ်ဘၣ်. ခဲန့ၣ်ဘျီဒီး တဲထီၣ်က့ၤဝဲကၠီစီၤပၤန့ၣ်နီၤ, ကွၢ်လၢနသးလီၤနၤ ကၠီစီၤပၤ တၢ်ဒိၣ်စီၤပၤတဲဝဲ, သနာ်က့ဒီး နမ့ၢ်ဟ့ၣ်လီၤသးဒီးပှဲၤပှဲၤန့ၣ်ဒီး သးဟ့ၣ်ပှဲၤပှဲၤန့ၣ်နီၤ, ကွၢ်လၢနၤလီၤနၤ. စီၤပၤန့ၣ်ကွၢ်လီၤဝဲလီၤန့ၣ်နီၤ, တၢ်လၢတၢ်သးပှၢ်တဂၤဒုး ဘၣ်ဃးလၢယနူၢ်ထီၣ်ပြးသး ယတၢ်ပၢတၢ်ပြးအံၤနၤ, ပှၤဝဲဟံးထီၣ်ပီထီၣ်မူဒါန့ၣ်နီၤ, ဘၣ်ဃးလၢတံတၢ်ဘှီတၢ်ဒုး ကွၢ်ဂ့ၤတပှၢ်လီၤနီၤ. စီၤပၤန့ၣ်ဟ့ၣ်အီၤကျိၣ်ဖိစ့ဖိန့ၣ်နၤ ပှၤတစှၤယ့ၢ်ဘၣ်နၤ. ခဲန့ၣ်ဘျီန့ၣ်နၤ ဖုသးပှၢ်တဂၤန့ၣ်နီၤ စံးဘျုးစံးဖှိၣ်ဝဲကၠီစီၤပၤလီၤန့ၣ် က့ၤဝဲလၢကစၢ်တဝီန့ၣ်မးနီၤ, ကဘၣ်က့ၤဝဲဖးယံၤဖိညါတဲဝဲ. ထိလီၤဝဲခိၣ်န့ၣ်နၤ ငါဝဲလ့ၣ်နီၤ, ဒၢးငါဝဲလ့ၣ်လီၤန့ၣ်နၤ က့ၤတုၤဝဲဒၣ်လၢလ့ၣ်ကျိၤကတၢၢ်လီၤန့ၣ် တဝီတအိၣ်လၢၤဘၣ်, sorry နီၤ, လ့ၣ်ကျိၤတအိၣ်လၢၤဘၣ်တဲဝဲ. ကဘၣ်က့ၤဝဲဒၣ်လၢခီၣ်လီၤနီၤ. ခဲန့ၣ်ဝဲစံၣ်လီၤလီၤဒီး ဟ့ၣ်က့ၤဝဲလ့ၣ်အပှ့ၤအဘူးအလဲမတၤလီၤဒီး က့ၤလၢခီၣ်လီၤတဲဝဲ. က့ၤဒီးက့ၤ, က့ၤ, က့ၤနၤ ပှၤကဘၣ်က့ၤဝဲလၢသံဒိၣ်ပှၢ်ဒိၣ်လီၤနီၤ, ဒီးတုၤအတဝီဒံးဘၣ်န့ၣ်တဲဝဲ ပှၤပျံၤတၢ်ဖုးတၢ်ယံၤနၤ ပှၤဘၣ်ယိၣ်လၢတမျၢ်နီၤ. ဘၣ်ယိၣ်လၢပှၤအၢပှၤသီသ့ၣ်တဖၣ်န့ၣ်ဘၣ်, ဘၣ်ယိၣ်လၢတၢ်ကတမျၢ်အီၤဒီး တၢ်ကမၤသံမၤပှၢ်ဘၣ်အီၤယံၤနီၤ. တဂၤန့ၣ်က့ၤခီခီပျံၤဝဲတၢ်ခီခီတဲဝဲ. ဖဲအဝဲက့ၤဝဲပျံၤတၢ်အဆၢကတီၢ်န့ၣ်နီၤ နၢ်ဟူထီၣ်ဝဲလၢကျဲပှၢ်ကတီၢ်ထံးန့ၣ်နီၤ ဖိသၣ်ဟီၣ်သီၣ်တဂၤ ဖိသၣ်ဟီၣ်သီၣ်တဂၤန့ၣ်နီၤ ပှၤဟီၣ်ဒုးလီၤဂာ်ဒ်သိးတၢ်အ့ၣ်အီၤတၢ်ကၠူအီၤနီၤ. သနာ်က့ဒုး တူၢ်ဘၣ်တၢ်ဒုးနးနးကျံၤကျံၤလီၤနၤ, လီၤဂာ်ဒ်သိးဖိသၣ်တဂၤန့ၣ်နီၤ ကိးဖျဲၣ်လီၤဖဲအသီဒံးလီၤ တဲဝဲ ကန့ၢ်ဝဲတနံၤညါအံၤလီၤနီၤ လီၤဂာ်ဘၣ်အီၤန့ၣ်. ပှၢ်ဖုသးပှၢ်န့ၣ်နၤ ကၠီၣ်ထံသးယံၤ အ့ၣ်ဒီးသံဒိၣ်ပှၢ်ဒိၣ်ဒီးယၤလဲၣ်ခီလဲၣ်နၤ တဝီတအိၣ်မတၤတအိၣ်နၤ ဖိသၣ်တဂၤဟီၣ်ဒီးလံထံးယၤတဘၣ်လဲၣ်နၤ. အဝဲဒုးဘၣ်စံၣ်လီၤနီၤ, မ့ၢ်တဲပြဲမၤတၢ်ယၤ မ့ၢ်တၢ်လီၤယၤဟီတဲတဘၣ်ဘၣ်နၤ. အဝဲကွၢ်ခိၣ်ကွၢ်ဃၢၤဝးဝးဝးနီၤ, ကွၢ်လီၢ်ခံထံၣ် မဲာ်ညါထံၣ်နၤ, ကွၢ်ဝဲဃၢၤန့ၣ်နၤ ထံၣ်တၢ်နီတမံၤအီၤနၤ, ဖိသၣ်တဂၤန့ၣ် ဟီၣ်ဟီၣ်လဲၤလိၤနၤ. ပှၢ်ဖိသၣ်ဟီၣ်လဲၤလိၤလီၤထံၣ်ယၤတဘၣ်ဘၣ်နၤဧၢနီၤ, ကလဲၤကွၢ်ဝဲတဘျီဝဲ, တၢ်မုၢ်ဆါခီလီၤဒုး တၢ်မၤတၢ်ယၤဒုးမ့ၢ်ဝဲလဲၣ်နၤ. အဝဲဝံဘၣ်ထီၣ်ဝဲထၢၣ်မီၤမူမူနီၢ်နီၢ်လီၤန့ၣ်နီၤ, ခဲန့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ. လဲၤဝဲဘူးထီၣ်ဘူးထီၣ်လီၤနၤ, ကွၢ်လီၤဝဲန့ၣ်နၤ ထံၣ်ဝဲန့ၣ်ဖိသၣ်တဂၤ, တဲဝဲအိၣ်မၤဂီၤအူနၤ, အဒ့လၣ်မတၤ ဒဲးသွံၣ်ဒဲးသွံၣ်န့ၣ်နၤ, လီၤဂာ်တၢ်အိၣ်ဖျဲၣ်ဒုးကိၢ်ကိၢ်လၢၤလၢၤလီၤနီၤ. ပှၢ်ဖိသၣ်ပှၢ်န့ၣ်နၤ မၤမၤ အ့ၣ် မုၢ်ဂၤပိာ်မုၣ်ယဲဂၤန့ၣ်နီၤ, ဖိသၣ်တဂၤအံၤ ဒီးမ့ၢ်ဖိသၣ်လၢဒိၣ်တၢ်လီၤအဲၣ်လီၤကွံက့ၤသံဝါသံလီၤနၤ, ဟဲတၢၤက့ၤဖိသၣ်ယၤသးတိၤန့ၣ် ထံၣ်ယၤတဘၣ်လဲၣ်နၤ. ပှၢ်မ့ၢ်မုၢ်ဂၤလံၤမုၢ်ဂၤဖိလဲၣ်, ဝဲဒုးသးမ့ၢ်တက့ၤကွၢ်ဝဲ သးမ့ၢ်တဟံးထီၣ်ဝဲဒုးကသံလီၤ ဖိသၣ်တဂၤဒုးနၤ. ဖုသးပှၢ်တဂၤန့ၣ် မ့ၢ်ဖိသးပှၢ်တဂၤလၢသူၣ်ကညီၤသးကညီၤ, သူၣ်ကညီၤသးကညီၤတၢ်သံလီၤတဲဝဲ. ပှၢ်ဝဲကွၢ်လီၤဝဲဃဲနၤ, အ့ၣ် တၢ်လံၤဖိ အ့ၣ် ဟီၣ်တဂ့ၤ ဟီၣ်တဂ့ၤဖုတဲ, အ့ၣ် ဒီးပှၢ်အံၤ တၢ်အံၤဒုး နမိၢ်နပၢ်ဒုးကဒဲဘၣ်ဒၣ်နၤဖးဒိၣ်နၤဖုလံ, ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဒၣ်ဘၣ်ဂီၤတဂ့ၤ ဖုကကၠီၤထီၣ်နၤဒံးတၢ်. အဝဲဘျ့ၣ်လီၤဝဲထဲကူန့ၣ်နီၤ, ထိးကၠီက့ၤဝဲတၢ်သွံၣ်တၢ်သွံၣ်သ့ၣ်တဖၣ်မူမူနီၢ်နီၢ်လီၤနၤ, ဖုသးပှၢ်န့ၣ် ဘိးထီၣ်ဝဲဖိသၣ်န့ၣ်နၤ. ကဲ မ့မ့ၢ်ဒ်န့ၣ်နီၤ ဖုက့ၤကွၢ်က့ၤနၤလီၤနီၤ. ခဲန့ၣ်ကိးပသူထီၣ်ဝဲခံထံၣ်သၢထံၣ်န့ၣ်, ဟ့ မုၢ်ဂၤဟဲတၢၤက့ၤဖိတၢၤက့ၤလံၤလၢပှၢ်ယီၤပူၤလဲၣ်နၤ. ဖုသးပှၢ်န့ၣ် ကိးပသူထီၣ်ဝဲခံထံၣ်သၢထံၣ်လီၤ တၢ်တကိးဆၢအီၤနီတမံၤဘၣ်နီၤ, အိၣ်ဝဲထိၣ်ဖိလံၣ်ဖိ ဒ်သိးန့ဆၢၣ်တၢ်ဘၣ်တ့အသိးဒီး အိၣ်ဝဲတၢ်ဖိတၢ်လံၤတၢ်ဖိလံၤဖိဃၢ်န့ၣ်နၤ. ကဘၣ်က့ၤကွၢ်လီၤ ကဘၣ်က့ၤကွၢ်လီၤနၤ, အဝဲကၠီထီၣ်ဝဲဖိသၣ်တဂၤန့ၣ်ဝဲ ကၠီထီၣ်ဝဲဖိသၣ်တဂၤန့ၣ်နၤ က့ၤဝဲတကုာ်လီၤဒီးမုၢ်လီၤယဘီဘီဘီလီၤ ကွၢ်ကၠိတဝီဖျါလံ, တၢ်က့ၤသံကွၢ်သံဒိးကွၢ်ပှၤဒူဖိတဝီလၢတဝီပူၤဒ်နၤ. အ့ဟ့ၣ်ဒီးဖိသၣ်တဂၤဒီး ပှၤဟဲတၢၤလၢပှၢ်ပူၤ တလီၤကီဒံၣ်လီၤကီဖိလဲၣ်ပှၤဒူအံၤ. ဆၢကတီၢ်ဖဲန့ၣ်ဒုး မ့ၢ်ဘၣ်တဲန့ၣ်မ့ၢ်နီၤ တၢ်ဃံးတၢ်ကၤဒီးယ့ၤနီၤ, တၢ်အီၣ်တၢ်အီဒီးဃံးကၤယ့ၤ, ဘုမဲလီၤတိၤတနံၣ်တနံၣ်နၤ ပှၤလီၤဒိသံအါမးနီၤ လၢခံလၢပျၢၤသ့ၣ်တဖၣ်န့ၣ်တဲဝဲ, တၢ်အီၣ်တၢ်အီဃံးမ့ၢ်နီၤ. လဲၤက့ၤလီၤက့ၤဝဲဖဲကစၢ်တဝီလီၤန့ၣ်ဒီး သံကွၢ်သံဒိးဝဲပှၤဒူဖိတဝီဖိန့ၣ်တဂၤဘၣ်တဂၤတဂၤဘၣ်တဂၤနၤ. ဖုသးပှၢ်န့ၣ်လၢအဂီၢ်န့ၣ်နၤ ဘူးထီၣ်လၢဖီဖီမုၢ်ဘၣ်န့ၣ် တဝီန့ၣ်ဖီဝးလီၤနီၤ. သနာ်က့တမ့ၢ်ပှၤဖိပှၤလံၤနီတဂၤဘၣ်နီၤ. တမ့ၢ်ပှၤဖိပှၤလံၤနီတဂၤလီၤဒီး ဖုသးပှၢ်န့ၣ် ဆိကမိၣ်ဝဲ တၢ်ဝဲဒီးထံးတၢ်တယါလီၤနၤ. သးကဘၣ်က့ၤလၢသးဟံၣ်လီၤနီၤ. အဝဲက့ၤတဘျီဃီလၢအဟံၣ်န့ၣ်တဲဝဲ, သနာ်က့န့ၣ်နၤ အမါတအိၣ်နီၤ အဖိအလံၤန့ၣ်အိၣ်လီၤ. ဘၣ်မနုၤဃိလဲၣ် ဖုသးပှၢ်လဲၤသမါဖးဒိၣ်တဂၤန့ၣ်ဒီး အဖိအလံၤဒုးမ့ၢ်ဘၣ်တဲဒုးဒိၣ်ထီၣ်လၢာ်လံတဲဝဲ. ခံဘျီက့ၤထီၣ်ဝဲလၢဟံၣ်ပူၤန့ၣ်နီၤ ပှၤအမါဒီးဖိန့ၣ်ကွၢ်လီၤဒီး ဒီးဖျီၣ်ဘၣ်ဖုပှၢ်နၤ, စီၤပၤဟံးနၤတၢ်ပျဲနၤ, ဒီးစီၤပၤဟံးနၤတၢ်ပျဲနၤ ဟဲက့ၤကၠီလၢဖိသၣ်တဂၤထံးယၤတဘၣ်လဲၣ်. ပှၢ်တမ့ၢ်ဘၣ် ပှၤမုၣ်ပှၢ်ဧၢ တဲဝဲ ဖိသၣ်တဂၤသးက့ၤထံၣ်ဝဲလၢပှၢ်ယီၤပူၤန့ၣ်နီၤ, တမ့ၢ်လၢသးက့ၤကၠီလၢစီၤပၤဝ့ၢ်ဘၣ်နၤ. တဲပျးဝဲလၢဟးက့ၤလၢကျဲန့ၣ်နီၤ, အဝဲစံၣ်လီၤဝဲလ့ၣ်ဒီးလ့ၣ်ကျိၤတအိၣ်လီၤဒီး ပိာ်ထီၣ်ဝဲပှၢ်ယီၤပူၤန့ၣ်, ထံၣ်တိၢ်နီၣ်ဝဲလၢတၢ်ကလုၢ်သီၣ်နၢ်ဟူဝဲ လဲၤကွၢ်ဝဲတဲပျးဝဲတတီၤဘၣ်တတီၤ တဆီဘၣ်တဆီနၤ, တုၤလၢကတၢၢ်ကတၢၢ်လီၤနၤ ပှၤအမါန့ၣ်နၤ သူၣ်ခုသးခုဒီးယ့ၤနၤ, ပှၤမၤတဘၣ်ဝဲ ပှၤဖုပှၢ်ဧၢ, တၢ်ဝဲဒုးထံးတၢ်နၤနၤလီၤနီၤ. ခဲနုာ်လီၤဒီးလၢ တတူၢ်ကလာ်န့ၣ်နီၤ, သနာ်က့အဝၤဒူဖိတဝီဒီးတဝီသူၣ်ကံၢ်သးပှၢ်ဒီးမၤတဘၣ်ဒီးယ့ၢ်ဘၣ်နၤ, ခဲနုာ်လီၤဒီး ဟဲဝဲန့ၣ်ဒီဒူၣ်ဒီထၢနီၤ. ဟ့ ဒိၣ်ဖုဖျီၣ် နၢ်ဟူနထံၣ်န့ၢ်ဖိသၣ်တဂၤနၤလၢကျဲ, ထံၣ်န့ၢ်ဖိသၣ်တဂၤနၤဒိၣ်ဖု, ဘၣ်ကျီဝၤဝံဝၤနါဝၤတဂ့ၤတဝါဘၣ်, တၢၤက့ၤတၢၤက့ၤနၤ မ့တမ့ၢ်အမၤသံက့ၤဒိၣ်ဖုဧၢတဲဝဲ. ပှၤလဲၤသမါကစၢ်တဂၤန့ၣ် ကွၢ်လီၤဝဲတဝီသးပှၢ်ဒီးပှၤဒူဖိတဝီဖိန့ၣ်နီၤ, တဲထီၣ်က့ၤဝဲသ့ဝဲလဲၣ်နၤတဝီသးပှၢ်, ဖိသၣ်ဒီးမ့ၢ်ပှၤဝံပှၤနါ မ့ၢ်ပှၤတဂ့ၤတဝါဘၣ်ဒုး, နကွၢ်ခီမီၤအံၤအဒ့လၢ်မးတတဲာ်တဘၣ် အိၣ်မးဂီၤအူၣ်လီၤတဲဝဲ. အလါ တၢ်လၢတဂ့ၤတဝါဘၣ်န့ၣ်နၤ, မ့ၢ်ဘၣ်တဲန့ၣ်မ့ၢ်နီၤ, တၢ်အံၤအစိကမီၤဆူၣ်မး ခဲကဘၣ်ကျီတၢ်ဝံတၢ်နါနၤက့ၤကၠီဒီး ကအီၣ်ဘၣ်ပှၤဒူဖိတဝီပူၤအီၤ ဒိၣ်ဖုဧၢ မၤသံက့ၤအီၣ်နၤ ဂ့ၤကဒိၣ်ကတၢၢ်လီၤတဲဝဲ. မၤသံဝဲလဲၣ်. ပှၢ်ခဲဘျီဒီး တဝီသးပှၢ်ဒီးပှၤဒူဖိတဝီဖိတဲဝဲအဂၤအါလီၤန့ၣ်နီၤ, ပှၢ်ခဲဘျီဒီး အမါဒီးဒ်အဖိဒီးတဲထီၣ်ဝဲယံၤနၤ, ပှၢ်မ့ၢ်ဒီးယံၤနၤ ပှၤဖုပှၢ်တဲဝဲ. ပှၤဒူဖိတဝီဖိဒီးတဝီသူၣ်ကံၢ်သးပှၢ်တဲနၤန့ၣ်နၤ ဘၣ်ကျီပှၤဝံပှၤနါလိၣ်ထီၣ်သးတဲတဘၣ်ဘၣ်နၤ, သနာ်က့န့ၣ် တၢ်ဝဲဒုးတဲတဘၣ်ဘၣ် ပှၤဖုပှၢ်ဧၢတဲဝဲ, ဒ်သိးတဝီသးပှၢ်မၤသံတဲဝဲန့ၣ်မ့ၢ်နီၤ, မ့ၢ်တမၤသံဘၣ်ဒီး လဲၤထီၣ်တၢၤက့ၤလၢတၢ်ကတီၢ်ထံးန့ၣ်နီၤ ဒ်သိးအလီၢ်န့ၣ်တဲဝဲ, သံက့ၤဒၣ်ဝဲနီၤ, မ့ၢ်မၤသံဒီးကဲထီၣ်တၢ်ဒဲးဒူတၢ်ဒဲးဘးဒီး, အလါညီဝဲလဲၣ်, တညီဘၣ်တညီဘၣ်သးကွၢ်လီၤတဲဝဲ. ခံနံၤဘျီန့ၣ်နၤ တနၤဃီဃီန့ၣ်နီၤ ပှၤဒူဖိတဝီဖိတဝီသးပှၢ်န့ၣ် ဘၣ်တဲနီၤ နီၢ်ဟးထီၣ်က့ၤဝဲဖုဘှၢ်ကၠံလၢ ထံၣ်ထီၣ်ဝဲ ဖိသၣ်တဂၤန့ၣ်နီၤ လဲၤသမါတဂၤန့ၣ်ဝဲ နီၢ်ဟးထီၣ်က့ၤဝဲန့ၣ်တမ့ၢ် နီၢ်ဟးထီၣ်ယံာ်ဘၣ်မၢလဲၤအိၣ်လၢတဝီဃၢၤကျါဒၣ်မးနီၤ တဘူးဒီးပှၤကူပှၤကညီဒိၣ်ဒိၣ်ဘၣ်တဲဝဲ အဝဲဘၣ်ယိၣ်လၢ တၢ်ဝံတၢ်နါနီၤ ဒီးတကူၣ်ဒီးတကးမ့ၢ်လိၣ်သးဒီးဖိသၣ်တဲတဘၣ်ဘၣ်. ဖုဘှၢ်ကၠံန့ၣ်မၤတဘၣ်ဘၣ်နီၤ ကွၢ်ဒီးတၢ်လံၤဖိတဂၤဒီးပိာ်ခွါဖိ တဲဝဲ လဲၤထီၣ်လၢတဝီဃၢၤန့ၣ်နီၤ တ့ဝဲဒီးဒဲဖိတဖျၢၣ်မုၢ်ဟါဒီးတဲဝဲ တ့ထီၣ်ဝဲဒီးအိၣ်နါစံၣ်နါစူၤဝဲယါန့ၣ်နီၤ အမါန့ၣ်ဟဲထီၣ်မၤစၢၤအီၤယံၤတဲဝဲ သနာ်က့ဒီး အိၣ်ဝဲဖဲန့ၣ်နီၤ တနံၤဘၣ်တနံၤ တသီဘၣ်တသီ ပှဲၤထီၣ်သၢသီဘျီဒီး မ့ၢ်ဘၣ်တဲန့ၣ် အဝဲကဘၣ်က့ၤဝဲဒၣ်လၢစီၤပၤဝ့ၢ်လီၤမးနီၤ. အဝဲကဘၣ်က့ၤဝဲဒၣ်လၢစီၤပၤဝ့ၢ်န့ၣ်နၤ သနာ်က့န့ၣ် အဝဲဆိကမိၣ်ထီၣ်ဒ်လဲၣ်န့ၣ်နၤ ကယီကယီကယီနီၤ. နာ်သက့ အဝဲကလဲၤတဲသကိးတၢ်ဒီးစီၤပၤမးနီၤ သနာ်က့မ့ၢ်စီၤပၤကဟ့ၣ်အီၤခွဲးဧါနၤ ခဲန့ၣ်ဘျီဒီး မ့ၢ်ဘၣ်တဲန့ၣ်နၤ အဝဲတဲထီၣ်ဝဲအမါယံၤဒီးဒ်အဖိန့ၣ်နီၤ သနာ်က့ဒီး ပှၤဒူဖိတဝီဒုတအဲၣ်ပက့ၤလီၤကၠီၤဖိသၣ်လၢတဝီပူၤဘၣ်. အိၣ်ဖဲတဝီဃၢၤဃ့လံနီၤ သနာ်က့န့ၣ် သးက့ၤဃ့ခွဲးဒီးစီၤပၤန့ၣ် ဃ့ခွဲးဒီးစီၤပၤမ့ၢ်ဝံၤန့ၣ်နီၤ စီၤပၤမ့ၢ်ဟ့ၣ်လီၤသးခွဲးန့ၣ်နီၤ ပဟံၣ်ဖိဃီဖိဒု ပကလဲၤဖျိးဝဲဒၣ်လၢစီၤပၤဝ့ၢ်နီၤ လၢတဝီ ဘူးဒီးစီၤပၤဝ့ၢ်န့ၣ်နီၤ ပကလဲၤအိၣ်ကဒုက့ၤဖဲန့ၣ် ပကွၢ်လုၢ်ဒိၣ်က့ၤဖိသၣ်တဂၤအံၤနီၤ မ့ၢ်ဝဲဒၣ်ပိာ်ခွါဖိလီၤနီၤ. သးဝဲအံၤန့ၣ်နီၤ သးမ့ၢ်ဝဲဒၣ်ပှၤဘှီတၢ်ဖိနီၤ စီၤပၤပာ်ယၤလၢသးဘှီတၢ်စဲးနီတဂၤလီၤ. ဖိသၣ်ဝဲမ့ၢ်ဒိၣ်ထီၣ်န့ၣ်နီၤ တၢ်ကူၣ်ဘၣ်ကူၣ်သ့လၢယန့ၢ်ဝဲသ့ၣ်တဖၣ်အံၤန့ၣ် အဝဲမ့ၢ်သ့ထီၣ်န့ၣ် ကကဲဘျုးကဲဖှိၣ်ဖးဒိၣ်ညါ ပှၤမုၣ်ပှၢ်ဧၢနီၤ. တ့ထီၣ်ဝဲအဖိအလံၤအဖိအမါယဲလီၤဒီး အဖိအမါဒီးဖိအလံၤဒီး ကနၣ်အီၤဒီးယံၤတဲဝဲ ဖုဘှၢ်ကၠံဧါန့ၣ်နီၤ မုၢ်ဝါထီၣ်လဲၤပူၤက့ၤတနံၤလီၤဒီး က့ၤဃီၤလၢစီၤပၤဝ့ၢ်န့ၣ်ဝဲ က့ၤဃီၤလၢစီၤပၤဝ့ၢ်နီၤ တိၢ်နီၣ်သးစီၤပၤလီၤန့ၣ် စီၤပၤန့ၣ်ပာ်ကဲဘၣ်အီၤယံၤနီၤ တ့ဒၣ်စုလီၢ်ဂ့ၤမး ပှၤန့ၣ်နီၤ စီၤပၤဝ့ၢ်ဒီတဖျၢၣ်န့ၣ်နီၤ ဘၣ်ဃးလၢတၢ်ဂီၤတၢ်ဖီၣ်မ့ၢ်ဂ့ၤ, ဘၣ်ဃးလၢခူမ့ၢ်ဂ့ၤ, ကျဲမ့ၢ်ဂ့ၤနီၤ, ပှၤတ့မူနီၢ်လီၤပှၤန့ၣ်. ခံနံၤဘျီဒီးဃ့ဝဲတၢ်ခွဲးတၢ်ယာ်ဒီးစီၤပၤဒ်လဲၣ်န့ၣ် တဲဝဲကဲစီၤပၤဧၢနီၤ, တဘျီညါဒုးသးဒူသးတဝီဒုးသးတအိၣ်လၢၤဘၣ်မးနီၤ, သးတလ့ၤလိာ်ညီလၢၤဝဲတၢ်လီၢ်ယံၤတလၢ, အဃိန့ၣ် သးကဲအိၣ်ဘူးလီၤက့ၤဖဲသး နူၢ်ထီၣ်ပြးသးတဝီဘူးဖဲအံၤမးနီၤ. စီၤပၤန့ၣ်တဲထီၣ်က့ၤဝဲကွၢ်လၢနၤလီၤနီၤ, လဲၤသမါပှၤဘှီတၢ်ဖိဧၢနီၤ, နမ့ၢ်ဟဲအိၣ်ဘူးဒီးသးသူၣ်ခုသးခုဝဲန့ၣ်နီၤ, သးမ့ၢ်လိၣ်ဘၣ်နၤဒီးညီဒီးတဲဝဲ. ခံနံၤဘျီဒီးအၢၣ်လီၤအီလီၤဝဲတၢ်ဒီးစီၤပၤလီၤန့ၣ်နီၤ, က့ၤထီၣ်အဝဲတဲပၠးစီၤပၤဝဲလၢဖိသၣ်တဂၤန့ၣ်ထံၣ်န့ၢ်ဝဲန့ၣ်နီၤ, သနာ်က့ဒီးအဝဲကလဲၤအိၣ်ဘူးလီၤယါလီၤဒီးစီၤပၤန့ၣ်ဟ့ၣ်အီၤအခွဲးအံၤလီၤတဲဝဲ. ဟဲက့ၤထီၣ်က့ၤဝဲလၢတဝီလီၤန့ၣ်နီၤ, သနာ်က့အဝဲမ့ၢ်လဲၤအိၣ်လၢစီၤပၤဝ့ၢ်တဝီမ့ၢ်ဘူးဖဲလီၤဒီး ခဲကိးဘၣ်ယိၣ်လၢပှၤဒူဖိတဝီဖိသ့ၣ်တဖၣ်န့ၣ်နီၤ, ကတၢၣ်ပီၣ်တၢၣ်ပီဒီးကဟူဘၣ်လၢစီၤပၤနၢ်ကုပူၤဒီးမးနီၤ. ခံနံၤဘျီဒီးတဲဝဲတဘူၣ်ဘၣ်နီၤ, တဲဝဲလၢပကပျီလီၤနီၤ, အိၣ်ဖဲတဘူၣ်လၢၤဘၣ်နီၤ, ခီဖျိလၢဖိသၣ်တဂၤန့ၣ် သုပျံၤသုဖုးအဃိန့ၣ် ပကဟးအိၣ်လၢသ့ၣ်ပူၤပှၢ်ဂၤပူၤလီၤနီၤ. အဝဲသ့ၣ်ဟံၣ်ဖိဃီဖိတဆၢန့ၣ်တဲဝဲ ကိးထီၣ်လိာ်သးလီၤန့ၣ်နီၤ, ခံနံၤဘျီဒီးဟးထီၣ်ဝဲလၢပှၢ်ယိၤန့ၣ်တဲဝဲ, သနာ်က့တရံးဝဲကျဲန့ၣ် ထိးလီၤကဒါခိၣ်လၢစီၤပၤဝ့ၢ်န့ၣ်လီၤနီၤ. လဲၤအိၣ်ဒၣ်လၢစီၤပၤဝ့ၢ်လီၤ, လဲၤသူၣ်ထီၣ်ဟံၣ်လဲၤသူၣ်ထီၣ်ဃီဖဲန့ၣ်နီၤ, ခံန့ၣ်အိၣ်ဝဲနၤ လဲၤသမါဂၤဘူးအီၤတၢ်လီၤဝဲတဲ မၤဝဲယါန့ၣ် တနံၤဘၣ်တနံၤ တသီဘၣ်တသီနီၤ, အမါလုၢ်ဒိၣ်ထီၣ်ပၠးဒီး ပကတဲမးဖိသၣ်တဂၤန့ၣ်နီၤ, ပာ်ဝဲလၢဖိၣ်ဃဲ ကိးဝဲလၢဖိၣ်ဃဲလီၤနီၤ. ဘၣ်မနုၤဃိလဲၣ်နၤ, လုၢ်ဒိၣ်ထီၣ်ဝဲဒၣ်ကဲဝဲအလံၤမးနီၤ. အိၣ်ဝဲယါန့ၣ်နၤ ယံာ်ထီၣ်ယံာ်ထီၣ်ယံာ်ထီၣ်နၤ ပှၤဖိၣ်ဃဲန့ၣ်တဲဝဲဒိၣ်ထီၣ်လံနီၤ, နၢ်ပၢၢ်တၢ်ကယီယီလံတဲဝဲ. ဖိၣ်ဃဲဒီးနၢ်ပၢၢ်တၢ်ကယီကယီ မ့ၢ်ဘၣ်တဲနီၤ အဖံအဖုဒီးညၣ်ပၢၢ်ထီၣ်လံ, အဖံအဖုအဖိအလံၤသ့ၣ်တဖၣ်ဒီး ဒိၣ်ထီၣ်လီၤဖျိးတဂၤကၠိၣ်တဂၤကၠိၣ်လီၤနီၤ, တကျၢၤလိာ်သးဒီးမိၢ်ဒီးပၢ်ဒိၣ်ဒိၣ်ဒီးယံၢ်ဘၣ်တဲဝဲ. ဖိၣ်ဃဲန့ၣ် အိၣ်လီၤတဲာ်တ့ၢ်ဝဲဒီးဖံဒီးဖုန့ၣ်နီၤ, မၤဝဲတၢ်ယါန့ၣ်လီၤတဲဝဲ. အဝဲမၤဝဲမတၤလဲၣ်န့ၣ်နၤ, ကွၢ်လိကွၢ်ဒိဝဲဖုနီၤ, ဖုဘှီတၢ်န့ၣ်တဲဝဲ, ပှၤတၢ်တနံၤန့ၣ် စီၤပၤန့ၣ် လူၤစၢ်ကွၢ်တၢ်ခိဝ့ၢ်နီၤ, နူၢ်ထီၣ်ပြးသး ဘၣ်ဃးလၢတံၤတဂၤအံၤနီၤ, ဘှီတၢ်အံၤနၤ, ပှၤစုလီၢ်တဂ့ၤမးနီၤ, အဲၣ်ဒိးစၢ်ကွၢ်ဝဲမးနီၤ. စီၤပၤတဂၤန့ၣ် လူၤစၢ်ကွၢ်တၢ်ဆၢကတီၢ်န့ၣ်နီၤ, ထံၣ်ထီၣ်ဝဲပကတဲမး ယံာ်ယံာ်မးန့ၣ် စီၤပၤန့ၣ် လူၤစၢ်ကွၢ် နူၢ်ထီၣ်ပြးသးတဘျီတဘျီမးနီၤ. ထံၣ်ဝဲဒၣ်လဲၤသမါဖုသးပှၢ်တဂၤန့ၣ် ဘှီတၢ်ဒီးအလံၤန့ၣ်နီၤ, ပှၤစီၤပၤန့ၣ် ဘၣ်သူၣ်ဘၣ်သးဝဲတပှၢ်လီၤနီၤ. ဖိသၣ်တဂၤဒုးအ့ၣ် ဘှီတၢ်မူးမူးနီၢ်နီၢ်လီၤမုၢ်နီၤ, စီၤပၤန့ၣ်ကွၢ်လီၤဒီးစီၤပၤသ့ၣ်ညါလီၤ. မ့ၢ်ဝဲဖုသးပှၢ် ပကတဲမးဘှီတၢ်လဲၤသမါတဂၤန့ၣ် အလံၤခွါလီၤမးနီၤ. ခဲန့ၣ်ဘျီန့ၣ်နၤ စီၤပၤန့ၣ်သံကွၢ်သံဒိးထီၣ်ဝဲနီၤ, ကဲဖိဒိၣ်ဧၢနီၤ, ပှၤနပိာ်နဖုခံတဘျီညါဒုး နယီၢ်ထီၣ်နဖုခီၣ်လီၢ်ကယီယီလံမုၢ်. ဒီးကၢ်စီၤပၤတဲဝဲ မၤယါအံၤ အီယါအံၤလီၤနီၤ, ဖိၣ်ဃဲန့ၣ်တၢ်တဲအါတအိၣ်ဘၣ်နီၤ, ဒိၣ်ပိာ်ခွါဂ့ၤဒီးတဲဝဲ. စီ စီၤပၤန့ၣ် အိၣ်ဒီးဖိမုၣ်တဂၤဒီးယ့ၣ် တဲဝဲနီၤ ဖိမုၣ်တဂၤန့ၣ် ဒိၣ်ထီၣ်သီဒီးယ့ၣ်လီၤနၤ ပှၤထံၣ်ထီၣ်ဝဲဖိၣ်ဃဲန့ၣ်နီၤ သူၣ်အိၣ်သးအိၣ်ခူသူၣ်ဘၣ်ဝဲဖိၣ်ဃဲလံ တဲဝဲတဘူၣ်ဘၣ်နီၤ. ဖိၣ်ဃဲတဂၤန့ၣ်နၤ ဒိၣ်တၢ်န့ၣ်ဂ့ၤတပှၢ်လီၤ တၢ်တဲဝဲ. သနာ်က့မ့ၢ်ဝဲဖိသၣ်လီၤမးနီၤ တမ့ၢ်ဒိၣ်တုာ်ခိၣ်ပှဲၤဒံးဘၣ်. ခဲန့ၣ်ဘျီဒီး မ့ၢ်ဘၣ်တဲန့ၣ်နၤ အနံၣ်အလါအသီယံာ်ထီၣ်လီၤန့ၣ်နီၤ တၢ်လၢဖိၣ်ဃဲဖုတဂၤန့ၣ် လဲၤသမါဖးဒိၣ်ဂၤန့ၣ် သံဝဲန့ၣ်လီၤ. သံလီၤဒီးဖိၣ်ဃဲန့ၣ် အိၣ်လီၤတဲာ်တ့ၢ်ဝဲဒီးဖံတဲဝဲ အိၣ်လီၤတဲာ်တ့ၢ်ဝဲဒီးဖံဒီး တဂ့ၤတမီၢ်ဒီးဖံန့ၣ်သံလီၤတဲဝဲ. ဖံသံလီၤဒီးမၤတဘၣ်နီၤ က့ၤထီၣ်က့ၤဝဲဖိၣ်ဃဲဆဲးခိၣ်ဆံးဆံးနၤဝဲန့ၣ်. ခဲန့ၣ်ဘျီန့ၣ် ဖိၣ်ဃဲန့ၣ် တဲဝဲ ထီၣ်ဝဲဖုလီၢ်လီၤန့ၣ် က့ၤထီၣ်က့ၤဝဲလဲၤသမါဖးဒိၣ်လီၤ. ဖိၣ်ဃဲန့ၣ် က့ၤထီၣ်က့ၤဝဲလဲၤသမါဖးဒိၣ်လီၤန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်မးနီၤ စီၤပၤန့ၣ် သးပှၢ်ထီၣ်လီၤယ့ၣ်လံ တဲဝဲ. စီၤပၤန့ၣ်သးပှၢ်ထီၣ်ဒီး မ့ၢ်ဘၣ်တဲန့ၣ်နီၤ သနာ်က့န့ၣ်နီၤ တၢ်အိၣ်ဆူၣ်အိၣ်ချ့ဂ့ၤလီၤ စီၤပၤလီၤ စီၤပၤတပာ်ဃီလီၢ်လီၤလီၤမးနီၤ အဖိမုၣ်ဒီးမုၣ်ကနီၤထီၣ်ယ့ၣ်လံ တဲဝဲ. အဲၣ်ဝဲဖိမုၣ်ဒိၣ်မး စီၤပၤတဂၤန့ၣ်နီၤ တဒုးဟးကြီအဖိမုၣ်လၢတၢ်ကျၢၤဘၣ်တဲဝဲ. စီၤပၤန့ၣ်နၤ မၢလီၤဝဲဖိၣ်ဃဲနီၤ အါက့ၤဝဲဘၣ်ဃးလၢပှၤတံတၢ်ပှၤဘှီတၢ်န့ၣ်နီၤ စီၤပၤဝ့ၢ်ဒီတဖျၢၣ်န့ၣ်နၤ ကၠီဖိၣ်ဃဲ ကၠီဖိၣ်ဃဲနီၤ ကဘၣ်ကဲဝဲသရၣ်လီၤနၤ ဘၣ်ဃးလၢဘှီတၢ်ဒုးဘှီခဲလၢာ်လီၤဖိၣ်ဃဲန့ၣ်. ဖိၣ်ဃဲန့ၣ်မၤဝဲယံာ်ထီၣ်ယံာ်ထီၣ်လီၤနၤ ပှၤစီၤပၤသထ့ဖးဒိၣ်အိၣ်တဂၤဒီးယ့ၣ်တဲဝဲ. တၢ်လၢစီၤပၤသထ့ဖးဒိၣ်တဂၤန့ၣ်နီၤ မ့ၢ်ဒၣ်သထ့ဒိၣ်ကတၢၢ်လီၤနီၤ. အဝဲဒၣ်ဟဲထီၣ်တၢၣ်ပီဒီးတၢၣ်ပီဒီးစီၤပၤ တဲဝဲနၢ်ဟူဝဲဖိသၣ်ဒီး အိၣ်ဝဲတဂၤနၤ ဘှီတၢ်ဒုးစုလီၢ်ဂ့ၤတပှၢ်လီၤနီၤ အဝဲကဘှီထီၣ်ဝဲအဟံၣ်တဲဝဲ. သထ့ဖးဒိၣ်တဂၤန့ၣ် ဟဲဃ့ဝဲတၢ်ခွဲးတၢ်ယာ်ဒီးစီၤပၤလီၤန့ၣ် စီၤပၤတဲဝဲအၢ ဒီးအဝဲဖိဒိၣ်ခွါအိၣ်ခဲတဂၤနီၤ ဘှီတၢ်ဒုးမုာ်နီၢ်လီၤနီၤ ပှၤဒုးဖဲယခူယဝ့ၢ်နုာ်ထီၣ်ပြးသးအံၤဒုး မ့ၢ်ဝဲဒၣ်ပှၤစဲးနီၢ်လီၤမးနီၤ ယပာ်အီၤလၢသရၣ်လီၤတဲဝဲ. သနာ်က့နမ့ၢ်လိၣ်ဘၣ်အီၤဟီဒီး သးလဲၤကိးနၤသံလီၤနီၤ စီၤပၤန့ၣ် တပာ်ဒိၣ်သးဘၣ်တဲဝဲ. လဲၤလီၤကိးဝဲဖိၣ်ဃဲဒီး တဲပျးဝဲဖိၣ်ဃဲန့ၣ် ကဲဖိဒိၣ်ဧၢနီၤ သနာ်က့ဒီး နလဲၤမၤစၢၤကွၢ်သးသထ့ဖးဒိၣ်တဂၤအံၤ တတဲာ်တတီၤဖိနီၤ ခဲအံၤဒီးဝဲကဘှီထီၣ်ဝဲဟံၣ်တဖျၢၣ်နီၤ သ့ၣ်ပၢ်ဒီဖျၢၣ်လီၤ. ကွၢ်လၢဝဲကစဲးဝဲတၢ်ဂီၤတၢ်ဖီၣ်ဒ်လဲၣ် ဝဲက design ဝဲဟံၣ်န့ၣ်နီၤ အက့ၢ်အဂီၤဒ်လဲၣ်နီၤ ကဘၣ်တ့ထီၣ်ဒ်လဲၣ်န့ၣ်နီၤ သနာ်က့န့ၣ် ဝဲမ့ၢ်တဲပျးန့ၣ် မၤနီၣ်ဃာ် သူၣ်ထီၣ်တ့ဘှီထီၣ်န့ၢ်အီၤမၤစၢၤဝဲအီၤဒ်နီၤ သနာ်က့ကၠူဘူးခီၣ်လဲၣ်န့ၣ်နီၤ အဝဲကွၢ်ကျဲၤနၤသံလီၤ မ့ၢ်ဝဲသထ့ဖးဒိၣ်ဒီတဂၤလီၤနီၤ. ခံဘျီဒီး ဖိၣ်ဃဲန့ၣ်တဲထီၣ်ဝဲစီၤပၤဧၢနီၤ ဒ်သိးစီၤပၤတၢ်ကလုၢ်လီၤအသိးန့ၣ်နီၤ သးတဝံဒိၣ်ခံဃၢဘၣ်နီၤ. ကဲ ဖိၣ်ဃဲန့ၣ် ကွၢ်ထီၣ်က့ၤဝဲသထ့ဖးဒိၣ်တဂၤန့ၣ် အမဲာ်န့ၣ် တံၤဧၢ ကဘၣ်လဲၤပှဲၤနံၤပှဲၤသီလဲၣ်နီၤ မ့တမ့ၢ်ဘၣ်တနံၤညါအံၤဧါ မ့တမ့ၢ်ဘၣ်ကဘၣ်လဲၤက့ၤလၢမုၢ်နံၤအဂၤနၤ တံၤတဲဝဲ. သနာ်က့ဒုး တံၤဒုး ပကတဲမးနီၤ အဝဲတယံာ်တမီၢ်ဒီး ကဒုးတ့ဒုးဖျီဖိမုၣ်လီၤတဂၤဒီးယံာ်နီၤ မ့ၢ်သ့မ့ၢ်ဘၣ်ဒုး နလဲၤဘှီကွၢ်လၢခဲမုၢ်ဆ့ၣ်မးနီၤ ကစးထီၣ်လီၤတဲဝဲ. ဘှီဒုးတဘှီဒံးဘၣ်မးနီၤ လဲၤတုၤအိၣ်ဘှံးအိၣ်သါဒီး ကနၣ်နဂံၢ်နဘါမ့ၢ်ပှဲၤလီၤဒုး စးထီၣ်တသ့လီၤတဲဝဲ. ဖိၣ်ဃဲန့ၣ်တဲဝဲနီၤ အိၣ်ဝဲစီၤပၤဝ့ၢ်န့ၣ်နီၤ မ့ၢ်ဝဲတၢ်အိၣ်တၢ်ယၢၤတဂၤဒီးယံာ်လီၤနီၤ သနာ်က့ဖိၣ်ဃဲနာ်က့သ့ၣ်နၤပှၤ ခီဖျိလၢအဝဲလုၢ်အီၣ်သးသမူလၢဘှီတၢ်လဲၤသမါလီၤ. ကိးထီၣ်လိာ်သးဒီးပျဲၢ်န့ၣ်ဒီဒူၣ်ယံာ် ဖိၣ်ဃဲန့ၣ်နီၤ ကဲဝဲခိၣ်လီၤဒီး စီၤပၤတၢ်ကလုၢ်လီၤဒီး ဖိၣ်ဃဲန့ၣ် ကဘၣ်လဲၤဘှီန့ၢ်ဝဲသထ့ဖးဒိၣ်အတၢ်တဲဝဲ. ဖိၣ်ဃဲန့ၣ်လဲၤနၤ ပိာ်ထီၣ်ဝဲဒၣ်သထ့ဖးဒိၣ်န့ၣ်ခံလီၤဒီး လဲၤတုၤလၢသထ့ဖးဒိၣ်အတဝီဒီး စီၤပၤနူၢ်ထီၣ်ပြးသးန့ၣ် ဘၢၣ်စၢၤအိၣ်စဲးဝဲယံာ်ဖးယံာ်ဖိညါတဲဝဲ. ကဘၣ်လဲၤနဟါက့ၤဒုးဘၣ်တသီကျဲယံာ်မးနီၤ. တၢ်သံဒိၣ်ပှၢ်ဒိၣ်လီၤ ကွၢ်ကၠိစီၤပၤဝ့ၢ်ဒုးတဖျါဘၣ်တဲဝဲ. ခဲန့ၣ်ဘျီဒီးလဲၤတုၤလီၤအိၣ်ဘှံးအိၣ်သါဝဲလီၤ. တုၤလီၤအိၣ်ဘှံးအိၣ်သါဝဲဒီး မ့ၢ်ဘၣ်တဲတၢ်ဂံၢ်တၢ်ဘါပှဲၤထီၣ်လီၤန့ၣ် ထုးဖိသ့ၣ်ထုးဖိဝၣ်လီၤန့ၣ်နီၤ စးထီၣ်တ့န့ၢ်ဝဲသထ့တဂၤန့ၣ်ဟံၣ်လီၤနီၤ. ဖဲဖိၣ်ဃဲစးထီၣ်တ့ဝဲသထ့တဂၤဟံၣ်န့ၣ်နီၤ တၢ်ပိာ်မုၣ်အိၣ်ယံၤတဂၤဒီးယံာ်နီၤ မၤတသ့အီၣ်တအိၣ်ဘၣ်နၤ အိၣ်ကမုၣ်ကမဲဒီးအမိၢ်လီၤတဲဝဲ. ဘၣ်တၢ်ကိးမံၤလၢနီၢ်ဘုချံ နီၢ်ဘုချံနီၤ နီၢ်ဘုချံတဂၤအိၣ်ဖဲတဝီပူၤန့ၣ်နီၤ ပှၤကူတၢ်ညါပြိညါပြဲဘၣ်အၢဘၣ်သီတဲဝဲ. သနာ်က့မ့ၢ်ဖီဖီယၤဖိမးနီၤ ပှၤဘၣ်နီၤနီၤန့ၣ် ကွၢ်အီၤဒီးသးဘၣ်အၢအီၤဒီးနီၤ အမိၢ်တဂၤန့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်ဒီးတဲဝဲ. ဆိးက့ၤနီၤ. ခဲန့ၣ်ဘျီဒီး ဖိၣ်ဃဲန့ၣ် ကွၢ်ဝဲန့ၣ် သ့ၣ်ညါဝဲလီၤနီၤ. ဖိၣ်ဃဲန့ၣ်နၤ ကွၢ်န့ၣ် သ့ၣ်ညါတၢ်တမံၤယံၤနီၤ. တၢ်ပိာ်မုၣ်တဂၤဒုး ပှၤကွၢ်န့ၣ်လၤအၢတပှၢ်လီၤနီၤ. သးကွၢ်န့ၣ် အိၣ်ဝဲတဝီဝံၤ ဘၣ်ဃးလၢပှၤဒိၣ်တၢ်ဂ့ၤဒိၣ်တၢ်ဝါနီၤ. မ့ၢ်ဝဲမုၢ်ဂ့ၤမုၢ်ဝါလီၤမးနီၤ. ဖိၣ်ဃဲန့ၣ်သ့ၣ်ညါဝဲ သနာ်က့န့ၣ်နၤ အဝဲအိၣ်ဒၣ်ဃးဖုဃးပြဲးနီၤမးနီၤ. တၢ်ဝဲပှ့ၤကူပှ့ၤကၤ ပှ့ၤမၤဃံ တန့ၢ်ဘၣ်ယၢ်မညိ အိၣ်ဝဲဃးဖုဃးပြဲး ခိၣ်ဖုရူနၢ်ဖးရၢ်န့ၣ်တဲဝဲ. ဖိၣ်ဃဲန့ၣ်တၢ်တနံၤန့ၣ်နီၤ တိၢ်နီၣ်လိာ်သးဒီးအဝဲ ပကတဲဘၣ်နီၢ်ဘုချံန့ၣ်တဲဝဲ. နီၢ်ဘုချံန့ၣ်နီၤ တဲထီၣ်ဝဲကၠီဧၢ တဲယၤတဂ့ၤနီၤ သနာ်က့ဂီၤပှၤဒူဖိတဝီဖိကသးဘၣ်အၢနၤဒီးနီၤ ဖဲတဝီဖျၢၣ်ပူၤအံၤ ပှၤဒူဖိတဝီဖိန့ၣ် ကွၢ်တလီၤယၤဒီးသူၣ်ဘၣ်အၢသးဘၣ်အၢယၤဒီးတဝီညါနၤ ပှၢ်တကၠိၢ်ဝဲဒီးသထံဂၤထံၣ်ချုးဝဲနၤဧၢ ဟ့ ဖိၣ်ဃဲ မၤယါတဂ့ၤ တၢ်ပိာ်မုၣ်ဂၤဒီးနအုၣ်နပိာ်ဒီးသးဘုလါဖှီမတၤဖှီနၤတဂၤလဲၤတဲတၢ်နၤ, နဘီနဟံၣ်ဃီဒီးမၤမဲာ်ကစဲကစီယံာ်ဒုနၤ. ပှၢ်ဖိၣ်ဃဲတဲအါတဲပိၢ်တၢ်မးနၤ, ဖိၣ်ဃဲန့ၣ်တဲထီၣ်ဝဲဒ်လဲၣ်န့ၣ်နၤ, ကဲပျဲသုဧၢ, နဘီဆိပာ်စၢၤဝဲသထ့ဂၤဟံၣ်န့ၣ်လီၤ. သးကလဲၤအိၣ်သကိးဝဲဒၣ်တၢ်မုၣ်တဂၤဒ်နီၤ. ဖိၣ်ဃဲန့ၣ် လဲၤဃ့အိၣ်သကိးဝဲဒၣ် ပကတဲမးနီၢ်ဘုချံန့ၣ်, သနာ်က့နီၢ်ဘုချံတဂၤန့ၣ်နၤ, တြီဝဲဖိၣ်ဃဲနီၤ, လဲၤတဂ့ၤ ကၠီဧၢ တဲဝဲဒၣ် နမ့ၢ်လဲၤဒုးပှၤဒူဖိတဝီဒီး ကဆိကမိၣ်ဆံးနၤလီၤနီၤ, နမ့ၢ်ပှၤဘှီတၢ်ဖိ နမံၤဒိၣ်သၣ်ဒိၣ်ဒီတဂၤညါ. သနာ်က့န့ၣ် က့ၤဘှီက့ၤတၢ်နီၤ, က့ၤအိၣ်က့ၤလၢလီၢ်တကျဲန့ၣ်နီၤ. ဖိၣ်ဃဲန့ၣ်တဲထီၣ်ဝဲဒ်လဲၣ်န့ၣ်နီၤ, ဘၣ်ကိၢ်ဘၣ်ဂီၤတဂ့ၤ ဒ်မုၢ်နီၤ, သနာ်က့န့ၣ်နၤ, ဖိၣ်ဃဲန့ၣ်နၤ မ့ၢ်လၢညါတဃၣ်န့ၣ်နီၤ, မ့ၢ်အဝဲ ပကတဲမးတၢ်ဘူၣ်ချံလီၤဃုာ်ဒီးနီၢ်ဘုချံက့ၤဟးဒီးတဲတဘၣ်ဘၣ်နီၤ. အဝဲထံၣ်ထီၣ်နီၢ်ဘုချံတဂၤန့ၣ် တဲဝဲသူၣ်အိၣ်သးအိၣ်ဘၣ်ဝဲဃဲးဃဲးနီၤ. သနာ်က့အိၣ်လၢစီၤပၤဝ့ၢ်ကဟးဘှီတၢ်န့ၣ် စီၤပၤပျဲၢ်မုၣ်န့ၣ်အိၣ်ဒီဒူၣ်လီၤတဲဝဲ, ဒိၣ်တၢ်ဂ့ၤဒုဒီဒူၣ်လီၤ. သနာ်က့ဖိၣ်ဃဲကွၢ်ဝဲတဂ့ၤဘၣ်နီၤ, ဖိၣ်ဃဲသူၣ်အိၣ်သးအိၣ်ဘၣ်ဝဲနီၢ်ဘုချံလီၤတဲဝဲ. ဖိၣ်ဃဲန့ၣ်နၤ လဲၤတုၤဖဲနီၢ်ဘုချံဟံၣ်လီၤန့ၣ်နီၤ, လဲၤထီၣ်အိၣ်ဘှံးဝဲဖဲနီၢ်ဘုချံဟံၣ်လီၤနၤ, ပှၤနီၢ်ဘုချံအမိၢ်တဂၤန့ၣ်နီၤ, ဒီးတၢ်အိၣ်ဆူၣ်ချ့တဂ့ၤဘၣ်လီၤ, ဒီးကနီၤနီၤကစုစုနီၤ, ခးထီၣ်ခီၣ်တခါခါန့ၣ်နၤ, တဲဝဲလီၤဂာ်ဒီးကလီၤဃံၤ ကလီၤဃံၤမးနၤ. ပှၢ်ဖိၣ်ဃဲန့ၣ် မူဝဲကကနးနးအံၤလီၤနၤ. ပှၢ်ဒီးနီၢ်ဘုချံန့ၣ် တဲထီၣ်အၢ ကၠီဧၢ တဘၣ်နီတမံၤဘၣ်နီၤ, တၢ်ဘျုးလီၤနီၤ, သးမိၢ်ဒီးသးကစၢ်ဒီး သးမူအီၤသ့လီၤ တဲဝဲ တဘၣ်နီတမံၤဘၣ်နၤ. အါလါ ဘၣ်နီတမံၤဘၣ် ဘၣ်နီတမံၤဘၣ် ဒ့မုၣ်တဲဝဲ. ဖိၣ်ဃဲန့ၣ်မၤစၢၤဝဲမူးမူးနီၢ်နီၢ်လီၤတဲဝဲ. ခဲန့ၣ်ဘျီန့ၣ်နၤ, အဝဲဒၣ်ပကတဲမးနီၤ မုၢ်ဂၤတဂၤသံကွၢ်သံဒိးဝဲဖိၣ်ဃဲနီၤ, စံးဝဲဖိၣ်ဃဲဂ့ၢ်ကျိၤမးနီၤ. ဖိၣ်ဃဲန့ၣ်တဲထီၣ်ဝဲနၤ ပှၤသးဒုးသးမံဒၣ်ဖိၣ်ဃဲလီၤနီၤ, မုၢ်ဂၤတဲဝဲ သးမိၢ်သးပၢ်တအိၣ်ဘၣ်, သးဖံသးဖုဒုးသံသဒၣ်သးလၢသး လိၣ်လီၤ လိၣ်ဘီဘိလီၤခါလံမးနီၤ. သနာ်က့သးဖုဒုးလၢပူၤကွံာ်န့ၣ် မ့ၢ်ဝဲဒၣ်စီၤပၤလဲၤသမါဖးဒိၣ်ဒီတဂၤညါမးနီၤ, သနာ်က့န့ၣ် ခဲအံၤဒီးသးဖုတအိၣ်ဘၣ်ဒီးသးဖီၣ်ထီၣ်က့ၤဝဲသးဖုလီၢ်န့ၣ်နီၤ, သးကဲဝဲဒၣ်လဲၤသမါတဲဝဲ. အီ မ့ၢ်ဧါ, ဖိဒိၣ်တဲဝဲ အံၤ ဒီးနဲထီၣ်ဃာ်လၢပဟံၣ်ပူၤဒီးဟံၣ်ဃးပြဲအံၤ, ဒီးဟံၣ်တဂ့ၤတဝါဘၣ်နၤ, ဖိဒိၣ်အတိၢ်အနၢ်မးဒိၣ်မး, မုၢ်ဂၤတဲထီၣ်တဃၣ်ညါအံၤဒီးလၢပူၤကွံာ်တဃၣ်ဒီး မ့ၢ်မၤဘၣ်တၢ်ဒဲးဒူးတၢ်ဒဲးဘးမံၤမံၤဧါ တဲတဘၣ်ဘၣ်, ထီၣ်တဃၣ်ညါဒီးကဘၣ်အိၣ်မူညါနးနးကျံၤကျံၤနၤ. ကအီၣ်တနံၤဂီၢ်တနံၤဂီၢ်န့ၣ်နီၤ, ပှၤပှၤတဃဲးနၤဖိဒိၣ်နၤ. ဖိၣ်ဃဲန့ၣ် မ့ၢ်ပှၤကညီတဂၤလၢ သူၣ်ဂ့ၤသးဝါဒီးသးကညီၤတၢ်သံဒီးနီၤ, တ့ထီၣ်ဝဲနီၢ်ဘုချံဒီးအမိၢ်န့ၣ်နီၤ, ဘၣ်ကိၢ်ဘၣ်ဂီၤတဂ့ၤ မုၢ်ဂၤတဲဝဲ. နာ်သက့န့ၣ်နၤ တဲဝဲနီၤ, သူၣ်အိၣ်သးအိၣ်ဘၣ်ဝဲနီၢ်ဘုချံဒီး ဃ့ကးအဲၣ်ဝဲနီၢ်ဘုချံန့ၣ် ကၠီဖိၣ်ဃဲန့ၣ်တဲဝဲ. ဃ့ကးအဲၣ်ဝဲနီၢ်ဘုချံဒီးနီၢ်ဘုချံန့ၣ်နီၤ, တဲထီၣ်နီၤ, နအဲၣ်ယၤတသ့ဘၣ်, နတၢ်အိၣ်မူန့ၣ် ယတၢ်အိၣ်မူန့ၣ်ဒ်သိးဘၣ်. ဘၣ်မနုၤဃိလဲၣ် သးဝဲမ့ၢ်ပှၤဖှီၣ်ယာ်ဖိနီၤ, သးအိၣ်ဒၣ်န့ၣ်ကွၢ်ဒ်ညါပြိညါပြဲးလီၤ. နပျဲၢ်နဘီၣ်ဟဲဘှီတၢ်သ့ၣ်တဖၣ် ပှၤဒူဖိတဝီဖိနီၤ, မ့ၢ်သ့ၣ်ညါလၢနဃ့ကးအဲၣ်ယၤအံၤနီၤ, နသ့ၣ်ခးကလီ ပှၤကပာ်ဆံးနၤနီၤ, နမံၤကဆံးသၣ်ကဆံးဒၣ် ခွါဖိၣ်ဃဲတဲဝဲ. အလၤဘၣ်နီတမံၤဘၣ်အံၤဒၣ်. သနာ်က့န့ၣ် တၢ်တနံၤနၤ ဖိၣ်ဃဲန့ၣ် တဘှီန့ၢ်ဝဲဒၣ်သထ့အတၢ်လၢၤဘၣ်နီၤ, အပျဲၢ်န့ၣ်ဘှီနၤ အိၣ်ခိးဖိၣ်ဃဲလဲၤလိၤနၤ. ဖိၣ်ဃဲန့ၣ်တဲဝဲ အစ့ကျိၣ်အိၣ်ဒီးယံၤနီၤ, လဲၤဝံပာ်ဝဲဒီးအိၣ်ဒီးယံၤတဲဝဲ. အဝဲလဲၤဟ့ၣ်လီၤဝဲဒၣ်နီၢ်ဘုချံဒီးအမိၢ်န့ၣ်နီၤ, အဝဲမၢဝဲပှ့ၤအီၣ်ပှ့ၤအီပှ့ၤကူပှ့ၤသိးနီၤ, တပနီၣ်ဒိလၢလိၣ်ဘၣ်သ့ၣ်တဖၣ်န့ၣ် ပှ့ၤအီၤ ဖးဝဲဖိၣ်ဃဲန့ၣ်နီၤ, အဝဲမၤန့ၢ်အီၤခဲလၢာ်လီၤတဲဝဲ. သနာ်က့န့ၣ်နၤ တဲဝဲနီၤ, အဝဲနီၢ်ဘုချံန့ၣ်တမၤဝဲဘၣ်နီၤ, နီၢ်ဘုချံတမၤဝဲနာ်က့သ့ၣ်န့ၣ် ဖိၣ်ဃဲန့ၣ်ဟ့ၣ်န့ၢ်ဆူၣ်လီၤ, ဖိၣ်ဃဲလဲၤပှ့ၤန့ၢ်အီၤတၢ်ကူတၢ်ကၤနီၤ. ပှၤတၢ်တနံၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, နီၢ်ဘုချံန့ၣ်မၤတဘၣ်ယိၣ်ဘၣ်, ဖိၣ်ဃဲဟ့ၣ်န့ၢ်ဆူၣ်ယဲလဲၤလိၤလီၤဒီး အဝဲကဘၣ်ဟံးဝဲန့ၣ်တဲဝဲ. ဖိၣ်ဃဲန့ၣ် တုၤလၢနီၢ်ဘုချံတူၢ်လိာ်တၢ်ဟံၣ်လီၤန့ၣ် ဖိၣ်ဃဲန့ၣ်ထိးလီၤခိၣ်ဒီးဟးက့ၤလီၤတဲဝဲ. ဖိၣ်ဃဲဟးက့ၤအဆၢကတီၢ်န့ၣ် နီၢ်ဘုချံန့ၣ်နီၤ ကူဘၣ်သီဘၣ်သီနၤဧၢ, ဒီးအမိၢ်ဒီးသူၣ်ခုသးခုဒီးယံၤနီၤ, ဖိၣ်ဃဲမၤစၢၤဝဲသ့ၣ်တဲဝဲ. ခဲန့ၣ်လီၤဒီး မ့ၢ်ဘၣ်တဲလၢဖုၣ်န့ၣ် နီၢ်ဘုချံန့ၣ် စးထီၣ်လုၢ်ထံနီၤ, ကူဘၣ်ကၤဘၣ်ကူကလံၤကၤကျဲဘၣ်န့ၣ်နၤ, ဒိၣ်တၢ်ဂ့ၤတပှၢ်န့ၣ် နီၢ်ဘုချံတဂၤန့ၣ်တဲဝဲ တၢ်တဲဝဲန့ၣ် စးထီၣ်ဖဲမၤကဆှဲကဆှီသးနီၤ, ကူဘၣ်သီဘၣ်ဂ့ၤဂ့ၤဘျီန့ၣ်နီၤ, ပှၤဒိပိာ်မုၣ်န့ၣ် ဖဲတဝီဘျီဒီး ပှၤလူၤတကျိၤနီတဂၤလၢၤဘၣ် တဲဝဲ. ဘၣ်နီၤနီၤမးန့ၣ် ပှၤမဲာ်ကမၣ်မးအိၣ်တနီၤဒံးနီၤ. မ့ၢ်မုၢ်ဂၤမုၣ်ဒိၣ်တၢ်ဂ့ၤသံဝါသံတဂၤလဲၣ်နီၤ, လဲၤတဲသကိးတၢ်ဒီး အဝဲဒၣ် ပကတဲမးလဲၤသမါဖးဒိၣ်ကၠီဖိၣ်ဃဲတဲဝဲ. ကၠီဖိၣ်ဃဲန့ၣ်နၤ တဲထီၣ်က့ၤဝဲအပျဲၢ်အဘီၣ်န့ၣ်မ့ၢ်နီၤ, ခီဖျိလၢနသုဝဲအံၤန့ၣ် သုကွၢ်လၢပှၤနီၢ်ခိလီၤ, သုတကွၢ်လၢပှၤသးဘၣ်နီၤ. ယၤဝဲအံၤကွၢ်လိယၤ ယကွၢ်ဝဲပှၤသးလီၤနီၤ, ယကွၢ်ဝဲပှၤနီၢ်ခိဘၣ်နီၤ. ပှၤကညီန့ၣ် အဒိၣ်တၢ်ဂ့ၤခဲလၢာ်လီၤနီၤ. အဝဲဒၣ်မ့ၢ်ဝဲပကတဲမး ဘၣ်နီၢ်နီၢ်ဒီး မ့ၢ်ပှၤဖှီၣ်ဖိယာ်ဖိပှ့ၤကူပှ့ၤကၤတန့ၢ်ဘၣ်, ဒ်သိးပှၤမၤဃံအသိးန့ၣ် မၤဃံတန့ၢ်ဘၣ်. အဃိန့ၣ် နကွၢ်န့ၣ်ဖျါကလၤအၢလီၤနီၤ. မ့ၢ်အိၣ်မူဝဲဒ်သိးပှၤသထ့ဒိၣ်ကျိၣ်ဒိၣ်စ့ မ့ၢ်မၤဃံသး မ့ၢ်အိၣ်ကစဲကစီန့ၣ် နကွၢ်ဒိၣ်နၢ်ဂ့ၤကိးဂၤဒဲးလီၤ ပှၤကညီန့ၣ်. ဖိၣ်ဃဲန့ၣ် တဲထီၣ်ဝဲယဲလီၤနၤ ပှၤပျဲၢ်န့ၣ်နၤ ပာ်ဒိၣ်ပာ်ထီဒိၣ်န့ၢ်အလီၢ်န့ၣ်နီၤ, ပှၤသရၣ်လဲၤသမါဖိၣ်ဃဲတဂၤယဲၢ် ပှၤကဲလဲၤသမါန့ၣ်မံၤဒိၣ်လံနီၤ, ကွၢ်ဝဲပိာ်ပိာ်မုၣ်အံၤနၤ ကွၢ်ဝဲဖးသံနၤ. ဖိၣ်ဃဲန့ၣ် တုၤလၢလဲၤဘှီဝဲသထ့နၤဟံၣ်လီၤန့ၣ် တဲဝဲနီၤ, အဝဲဒၣ်ပာ်ဝဲတၢ်အဲၣ်တီဒီးနီၢ်ဘုချံ တဲဝဲ. ပာ်ဝဲတၢ်အဲၣ်တီဒီးနီၢ်ဘုချံန့ၣ်နၤ တုၤလၢဖိၣ်ဃဲန့ၣ်မ့ၢ်နီၤ, အဝဲဘှီန့ၢ်ဝဲသထ့နၤဟံၣ်ဝံၤလီၤန့ၣ် တဲဝဲအဲၣ်ဘၣ်လိာ်သးလံနီၤ, ကမၤကအီၣ်လီၤနီၤ ဖိၣ်ဃဲဒီးနီၢ်ဘုချံတဲဝဲ. သနာ်က့နီၢ်ဘုချံန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, ခဲလီၤဒီးအဝဲန့ၣ်နၤ တလဲၤဃုဃာ်အီၣ်ကြီတၢ်လၢသံၣ်ပူၤပှၢ်ဂၤပူၤဘၣ်နီၤ. နာ်သက့သ့ၣ်န့ၣ်နီၤ ဖဲတဝီခိၣ်တဝီဃၢၤဒီးဃုအီၣ်ဒ့ၣ်ဃုအီၣ်ညၣ်ဒံးလီၤ. ဘၣ်မနုၤဃိလဲၣ် အပူၤကွံာ်လၢညါဒီး အဝဲဒိၣ်တၢ် ဒီးခဲခါအံၤန့ၣ် လီၤဆီဖးဒိၣ်ညါ. အပူၤကွံာ်ပှၤမ့ၢ်ထံၣ်အီၤန့ၣ် ပှၤလူၤကွံာ်ပယၤဒီးလၢာ်မ့ၢ်နီၤ. အဝဲအိၣ်ဒၣ်န့ၣ် ပကတဲမးလၢညါပြူညါပြဲး ဒိၣ်တၢ်လၢအၢယါန့ၣ်မ့ၢ်နီၤ. တဘျီညါဒ်ပှၤဒူဖိတဝီဒီးပာ်ကဲထီၣ်အီၤက့ၤနီၤ, အဝဲပာ်တၢ်အဲၣ်တီဒီးဖိၣ်ဃဲန့ၣ် ပှၤသ့ၣ်ညါဒီတဝီညါ. တုၤလၢနီၢ်ဘုချံန့ၣ် တၢ်တနံၤန့ၣ် အသကိးရ့ထီၣ်အါထီၣ်လံနီၤ, အါထီၣ်အါထီၣ်လီၤဒီး ဖိၣ်ဃဲန့ၣ်နၤ တ့ဝဲသထ့ဟံၣ်ဝံၤလီၤဒီး ကဘၣ်က့ၤထီၣ်လၢနူၢ်ထီၣ်ပြးသးလီၤနီၤ, ကၠီၤပၤမၢလီၤဒီးယံၤတဲဝဲ. ခံဘျီတဲကျၢၤဝဲဒၣ်နီၢ်ဘုချံန့ၣ်နီၤ, ဒ့မုၣ်ဧၢ, ကၠီက့ၤထီၣ်ဘၣ်စၢၤလၢကၠီၤပၤဝံၤလီၤ. ကက့ၤထီၣ်တၢၣ်ပီၣ်တၢၣ်ပီဒီးကၠီၤလိၣ်ကၠီၤပၤလီၤန့ၣ်နီၤ, တယံာ်တမီၢ်လီၤဒီး သးကဟဲလီၤအိၣ်ဃုာ်တနၤမ့ၢ်နီၤ. ခံဘျီဒီး နီၢ်ဘုချံန့ၣ် အၢ လီၤဝဲနီၤ, ဒီးအမိၢ်တဲသကိးတၢ်ဘၣ်လီၢ်ဘၣ်စးလီၤန့ၣ် ဖိၣ်ဃဲန့ၣ်က့ၤထီၣ်လီၤတဲဝဲ. နီၢ်ဘုချံန့ၣ် အသကိးန့ၣ်နီၤ ကွဲအီၤတၢ်တနံၤတဲဝဲ, လဲၤဃုအီၣ်ဒ့ၣ်လဲၤဃုအီၣ်ညၣ်တဲဝဲ, သနာ်က့နၤ ဒိၣ်တၢ်ဒီးဂ့ၤထီၣ်ဘျ့ထီၣ်ယါနၤ အသကိးဒီးအါထီၣ်ယံၤနီၤ, ရ့အီၤမုာ်မးတဲဝဲ. နီၢ်ဘုချံန့ၣ် တဲထီၣ်ဝဲကဲ မ့မ့ၢ်ဒ်န့ၣ်ဒီး မိၢ်ဧၢ သးကလဲၤဃုအီၣ်ဒ့ၣ်ဃုအီၣ်ညၣ်စဲးဖိတဲဝဲ, သးသကိးဟဲကိးသးတဲဝဲ. ဒီးနလဲၤကွၢ်မ့ၢ်နီၤ, အမိၢ်ဒီးတၢ်အိၣ်ဆူၣ်အိၣ်ချ့ဂ့ၤထီၣ်ဒံးကယီကယီညါတဲဝဲ, တိၢ်ဒီးဖိၣ်ဃဲဒံးမ့ၢ်နီၤ, ဖိၣ်ဃဲန့ၣ် ဖျဲန့ၢ်တဲန့ၢ်ယါတဲတဘၣ်မးနၤ. ခံဘျီနီၢ်ဘုချံန့ၣ် လဲၤလီၤဝဲဒၣ်လၢ ပကတဲမးထံကျိနံၤန့ၣ် လဲၤဃုအီၣ်ဒ့ၣ်လဲၤဃုအီၣ်ညၣ်ဒီးတမူတကိးန့ၣ်နီၤ, ဘၣ်မနုၤဃိလဲၣ်, တၢ်လၢနီၢ်ဘုချံတဂၤန့ၣ်နီၤ တဃုအီၣ်ဃုအီတၢ်ဘၣ်ဃးလၢတၢ်သးသမူန့ၣ် တမၤသံဝဲနီတဘျီဘၣ်နီၤ. အဝဲန့ၣ်သးကညီၤတၢ်သ့ မ့ၢ်ထံၣ်တၢ်ဖိတၢ်လံၤဘၣ်ဒိဘၣ်ထံးန့ၣ်နီၤ အဲၣ်ဒိးမၤဘျါဝဲ, မ့ၢ်ဘျါန့ၣ် ပျါဂ့ၤလီၤယဲန့ၣ်မ့ၢ်နီၤ, ပှၤကညီကန့ၣ်အိၣ်ဒီးနီၤ. နီၢ်ဘုချံန့ၣ်နၤနီၤ အဝဲလဲၤပိာ်ဝဲသကိးခံန့ၣ်နၤ သကိးတဝဲးဝဲညၣ်န့ၣ်နၤ ဘၣ်ဂ့ၤမးနီၤ, အဝဲအိၣ်ခိးဝဲသကိးန့ၣ်နီၤ, ကွၢ်လီၤတၢ်ကၠိဝဲထံကျိပူၤန့ၣ်တဲဝဲ. အသကိးန့ၣ် တဝဲးကဒံ တဝဲးကဒါ တဝဲးကဒံ တဝဲးကဒါနၤ ပၢနုာ်ညၣ်ဖဲကုပူၤန့ၣ်လဲၤလိၤတဲဝဲ. နီၢ်ဘုချံကွၢ်ဝဲန့ၣ်နၤ ပှၤ အိၣ်သးတဝဲးကွၢ်တဘျီဘၣ်နၤ, ဒီးခွါမုၣ်ဧၢတဲဝဲ, နဟဲထီၣ်အိၣ်ခိးက့ၤလၢယလီၢ်အံၤနီၤ ယကမၤစၢၤနၤနၤ, ယကတဝဲးကွၢ်နီတထံၣ်ဘိနၤဧၢတဲဝဲ. နသုတဝဲးတၢ်ခဲအံၤနၤ ပှၤယကွၢ်ဒုး န့ၢ်ညၣ်ဂ့ၤမးနီၤ, သးကဘျၢၣ်ကွၢ်န့ၣ်သိးသုဘျၢၣ်ဒံးတဲဝဲ. အသကိးန့ၣ်တဲထီၣ်ဒ်လဲၣ်န့ၣ်နၤ တဘျၢၣ်ကွၢ်မးနီၢ်ဘုချံတဲဝဲ, သနာ်က့ဒီးနဆ့ၣ်နီၤကွၢ်ယဲဒီး တၢ်ဂိၢ်တၢ်ချံၣ်ယၤနၤ ဒီးထံကျိနံၤဒီးတၢ်ခုၣ်တဲဝဲ. နီၢ်ဘုချံန့ၣ်နီၤ အဝဲဟံးန့ၢ်ဝဲအသကိး ပကတဲမးပှၤတဝဲးအီၣ်ညၣ်န့ၣ်မးနီၤ ဒီးအကုန့ၣ်နီၤ, ချံးထီၣ်ဝဲနံၣ်မူနီၢ်နီၢ်လီၤန့ၣ် နီၢ်ဘုချံန့ၣ်နီၤ ဝၢ်လီၤဝဲထံကျိန့ၣ် တဝဲးဝဲညၣ်လီၤနီၤ. တဝဲးထံထံဒီးတၢ်တဘၣ်တဲဝဲ, ခံထံထံဒီးတၢ်တဘၣ်နၤ အ့ၣ်ဒီးကလီၤ. သးသကိးသ့ၣ်တဖၣ်ဒီးတဝဲးဝဲညၣ်န့ၣ်ဘၣ်ဂ့ၤမးနီၤ, သးတဂၤဒီးတဝဲးလဲၤလိၤနၤ တန့ၢ်အီၣ်ယူၤတန့ၢ်အီၣ်ညၣ်ဘၣ်ခဲထံယၤတဘၣ်လဲၣ်နၤ. အဝဲတဝဲးလဲၤလိၤဒီးပှၤအံၤဒီးညၣ်ဒီးညၣ်ဒီး တဝဲးတၢ်ဒီးတဝဲးတဘၣ်ယလဲၣ် တဝဲးတဝဲးဝဲလၢ ပကတဲမးနီၤ တၢ်သူၣ်ဒိၣ်ထီၣ်သးဒိၣ်ထီၣ်န့ၣ်တဲဝဲ တမၤသံကြီထီၣ်ဘၣ်တဃုအီၣ်ကြီညၣ်အီၤမးနီၤ. အဝဲတဝဲးလီၤန့ၣ် တဲဝဲတန့ၢ်တၢ်နီတမံၤဘၣ်, ကွၢ်လီၤက့ၤဝဲလၢအသွံခံန့ၣ် အိၣ်ဒီးလၢၢ်လါတံၢ်ကပီၤမးတဖျၢၣ်တဲဝဲ. လၢၢ်လၢၢ်န့ၣ်ဘၣ်ဝဲဒီးမုၢ်န့ၣ်နီၤ ကပြုၢ်ဝဲရၤရၤနၤ အိၣ် ဆဲးဘၣ်ဝဲနီၢ်ဘုချံအမဲာ်န့ၣ်တဲဝဲ. အ့ၣ်ဒီးလၢၢ်လၢၢ်လၢၢ်နၤလဲၣ်နၤ အဝဲကွၢ်ဝဲမူးမူးနီၢ်နီၢ်လီၤနၤ ဒ်သိးလၢၢ်န့ၣ်တဲဝဲ သနာ်က့အလါမးနီၤ လါဂ့ၤမးတဲဝဲ. နီၢ်ကီၢ်န့ၣ်လၢၢ်လၢၢ်န့ၣ်နီၤ တၢ်ဝဲလၢစီၤပၤခူစီၤပၤဝ့ၢ်ညါနီၤ အဝဲတသ့ၣ်ညါဘၣ်နၤ အဝဲတၢၢ်က့ၤပူၣ်တဲဝဲ. အဝဲတၢၢ်က့ၤပူၣ်လီၤဒီး အဝဲတဝဲးဒီးလံတဲဝဲ တဝဲးဝဲကဒံ တဝဲးဝဲကဒါနၤ ပှၤတၢ်တဘၣ်ညၣ်ဝဲတဲဝဲ ဘၣ်ဒီးလၢၢ်လၢၢ်န့ၣ်ဒီး အလၢ်လၢၢ်လၢၢ်ထံယၤတဘၣ်လဲၣ်နၤ တၢၢ်က့ၤဝဲဒီးနၤ ပှၤဝဲတဝဲးကဒံတဝဲးဒါတၢ်ပှဲၤထီၣ်သၢဝီတဲဝဲ. အတၢ်ပှဲၤထီၣ်သၢဝီလီၤန့ၣ်နီၤ ခဲလီၤဒီးတဲပျးဝဲသကိးန့ၣ်နၤ သကိးမုၣ်ဧၢ တဝဲးလဲၤလိၤတဝဲးတဘၣ်ဘၣ်တဲဝဲ. သနာ်က့ဒုးလီၤဆီတၢ်တၢ်လၢလၢၢ်လါလၢၢ်နီၤ သးတဝဲးတၢ်လဲၤလိၤဒီး လၢၢ်လၢၢ်ဒီးသးတၢၢ်က့ၤဖးယံာ်လံနီၤ ဟးက့ၤအိၣ်ဖဲသးသွံပူၤဒီးတဲဝဲ. တဝဲးတဝီဝီဒီးဘၣ်ဒီးလၢၢ်လါလၢၢ်အံၤတဲဝဲ. ဘၣ်ကျီလၢၢ်ဂ့ၤလၢၢ်ဝါတဲတဘၣ်မးနၤ ပှၤသကိးသ့ၣ်တဖၣ်န့ၣ်ထံၣ်ထီၣ်ဘျီန့ၣ်နီၤ နၢ်ဟူထီၣ်ဝဲလၢနီၢ်ဘုချံတဲဒၣ်ယၤလီၤနၤ, ပှၤဖျီနီၢ်ဘုချံကွၢ်ကွၢ်လၢလၢတဘျးတဲဝဲ နီၢ်ဘုချံန့ၣ် ပျံၤဝဲသကိးလီၤန့ၣ်နၤ, အသကိးန့ၣ် ကွၢ်ဝဲကယီကယီလီၤန့ၣ်နီၤ, ပှၤနီၢ်ဘုချံဧၢ က့ၤကၠီကွၢ်မၢ်နီၤ, တၢ်ဝဲဘၣ်ကျီလၢဂ့ၤလၢဝါထံးတၢ်ကြီဒီးနၤ တဲတဘၣ်ဘၣ်တဲဝဲ. နီၢ်ဘုချံန့ၣ်နီၤ ခဲလီၤကၠီထီၣ်ဝဲလၢလၢန့ၣ်ဃဲတဲဝဲ, ခဲလီၤဆူလီၤဝဲဒၣ်ဖဲနံၣ်ကတၢၢ်ပူၤန့ၣ်နီၤ ဘိၣ်ဝဲမုၢ်နီၢ်နီၢ်အံၤလီၤတဲဝဲ. ကနၣ်ဝဲတုၤလၢပှၤဃုအီၣ်ဒ့ၣ်ဃုအီၣ်ညၣ်မတၤဝံၤလၢာ်လီၤဒီး ထိလီၤခိၣ်လၢတဝီပူၤန့ၣ် က့ၤဝဲန့ၣ်လီၤ. ထိလီၤခိၣ်လၢတဝီပူၤဒီးက့ၤဝဲန့ၣ်တဲဝဲ, က့ၤတုၤဝဲတဝီပူၤလီၤနၤ, နီၢ်ဘုချံန့ၣ် က့ၤပျးဝဲအမိၢ်နီၤ, အမိၢ်ဒီးကွၢ်တၢ်တဘၣ်နီတယုၢ်ဘၣ်တဲဝဲ. အမိၢ်န့ၣ်ကွၢ်ဝဲတဘၣ်ဘၣ်ဘျီန့ၣ်နီၤ, ခဲလီၤဒီးအနံၤအသီအါလီၤန့ၣ်နီၤ, ပှၤထံၣ်ဝဲလၢနီၢ်ဘုချံအဟံၣ်န့ၣ်တဲဝဲ. တၢ်ကပီၤကပြုၢ်ထီၣ်ဝဲတခါနီၤ, တၢ်ကပီၤကပြုၢ်ထီၣ်ဝဲခါန့ၣ် တဲတဂ့ၤတဲဝဲ, ကပီၤကပြုၢ်ပာ်န့ၣ်နၤ, လါတံၢ်နီၤ, ပှၤကပီၤလီၤကလၢာ်မးဖဲတဝီပူၤန့ၣ်တဲဝဲ. ပှၤဒီးပှၤဒူဖိတဝီပူၤန့ၣ် ကွၢ်ကၠိဃီၤဝဲန့ၣ် ခိၣ်လိၤဝဲနီၢ်ဘုချံဟံၣ်န့ၣ်နီၤ, ပှၤတၢ်ကပီၤဒိၣ်လၢလီၤ နီၢ်ဘုချံန့ၣ် လူၤကးဘၢလဲၤလိၤနီၤ, ကးဘၢနာ်က့တဘၢဘၣ်နၤတဲဝဲ. ပှၤကးဘၢတဘၢအလီၤ မ့ၢ်ဘၣ်တဲလၢအဖုၣ်န့ၣ်မၢ်နီၤ. ခဲလီၤဒီးနီၢ်ဘုချံန့ၣ် မၤကဒံမၤကဒါဒီးတၢ်လီၤပံာ်နီၤတဲဝဲ. တၢ်လီၤပံာ်လီၤ ပှၤဒူဖိတဝီဖိသ့ၣ်တဖၣ်န့ၣ် ဟဲဝဲဖဲနီၢ်ဘုချံန့ၣ်ဒီး သံကွၢ်သံဒိးထီၣ်ဝဲနီၢ်ဘုချံန့ၣ်နၤ, ပှၤတမ့ၢ်ဘၣ် ဖိဒိၣ်မုၣ်ဧၢ, ဘၣ်နီၢ်နီၢ်ဖုလံနီၤ, ကလီၤခီလဲၤဒၣ်အံၤ, ဒီးနဟံၣ်ဒီးကပီၤကပြုၢ်မးတဘၢဘၢ, ဒီးလီၤဆီဒီးစီၤပၤနူၢ်ထီၣ်ပြးသးဒီးတဲဝဲ. ပှၤတမ့ၢ်ဘၣ် လၢလၢအံၤတဲဝဲ, ခဲလီၤဝဲဒုးကွၢ်ဝဲညီန့ၣ်နီၤ, ပှၤခဲန့ၣ် ပှၤသးပှၢ်အိၣ်ဒီးတဂၤဒီးယံၤနၤ တၢ်လဲၤခီဖျိအိၣ်မၢ်နီၤ, ဘၣ်ဃးလၢကွၢ်လၢ်ကွၢ်လံၤတပၤန့ၣ်, ခဲလီၤန့ၣ်ကွၢ်လီၤဝဲန့ၣ်, တၢ်လံၤမုၣ်ဧၢတဲဝဲ, နလၢလၢအံၤန့ၣ်နီၤ, ပှၤမ့ၢ်ဝဲနီၤ လၢဂ့ၤလၢဝါထံးတၢ်ဝဲလၢထံလၢကီၢ်ညါမုၢ်နီၤ, ပှၤနလဲၤန့ၢ်ဖဲလဲၣ်နီၤ, တဲပျးဝဲန့ၣ်နီၤ လၢလဲၤတဝဲညၣ်ဘၣ်န့ၣ်တဲဝဲ. တဲပျးဝဲယါလီၤဒီး ပှၤတၢ်ဖုပှၢ်တဂၤန့ၣ်နီၤ တဲထီၣ်ဝဲပှၤ, နၤဒုးတယံာ်တမီၢ်ဒုးဘၣ်သ့ၣ်သ့ၣ်န့ၣ်နီၤ, နကကဲထီၣ်ဘျီကၠီၤလိၣ်ကၠီၤပၤ တဲတဘၣ်ဘၣ်နၤ, နဖုလံၤတဲဝဲ, လၢလၢထံးတၢ်ဝဲလၢထံလၢကီၢ်ညါနီၤ. တုၤလၢပှၤသ့ၣ်ညါဝဲဒီတဝီဒီး နီၢ်ဘုချံန့ၣ် အိၣ်ဒီးလၢဂ့ၤလၢဝါတဖျၢၣ်နီၤ, ခဲဘျီန့ၣ်မၤတဘၣ်ဘၣ်နၤ. နီၢ်ဘုချံအမိၢ်န့ၣ်သးတမုာ်ဘၣ်နီၤ, ကလဲၤဒွးကွၢ်ဝဲဒီးဝံၤတဲဝဲဖဲတဝီပူၤန့ၣ်, တုၤလၢမုၢ်ဆ့ၣ်ဝါနံၤလီၤဒီး အဝဲကၠီဝဲဒီးလၢလၢန့ၣ် လဲၤဒွးကွၢ်ဝဲဒီးဝံၤန့ၣ်တဲဝဲ. အဝဲလဲၤဒွးကွၢ်ဝဲဒီးဝံၤန့ၣ်နီၤ, ပှၤဝံၤန့ၣ်ဂ့ၤဂုာ်မးခိၣ်ယံာ်လီၤနီၤ, ပှၤဝံၤဂ့ၤဂုာ်ခိၣ်လီၤဒီး နီၢ်ဘုချံန့ၣ် ကးထီၣ်ဝဲန့ၣ်, ဒီးတမ့ၢ်ဘၣ်ဖုဝံၤတဲဝဲ, ဒီးအမိၢ်ဒီးကးထီၣ်ယံာ် တမ့ၢ်ဘၣ်ဒိၣ်ဖုတဲဝဲ, ဒီးနဒွးသးဖိမုၣ်ဒီးလၢလၢအံၤဒီး နဂ့ၤဂုာ်မးခိၣ်တဘၢဘၢအံၤဒီး မ့ၢ်ဘၣ်တၢ်မံၤမံၤဧါ. နဖိမုၣ်အံၤဒုး ဒိၣ်မုၢ်ပှၢ်ဧၢနီၤ, သးကွၢ်လီၤဒၣ်ဒုးဂ့ၤဒုးဂ့ၤတမျိုးယံၤနၤ, အၢဒုးအၢတမျိုးယံၤနီၤ, ပှၤတခါဒုးကဘၣ်တဲပျးသုလီၤမၤတဘၣ်ဘၣ်နီၤ, အစုတိာ်ခီၣ်တိာ်ဟဲန့ၢ်ဝဲယါအံၤ, နတဲပျးကွၢ်တဘျီဖိဟဲ. ခဲလီၤန့ၣ် ဝံၤန့ၣ်တဲထီၣ်ဝဲဒ်အံၤနီၤ, ပှၤတယံာ်တမီၢ်ဝဲဒုးနၤဒုး နကန့ၢ်ဘၣ်နဝၤဒုး ပကတဲမးလၢပှၤသူၣ်ကံၢ်သးပှၢ်လီၤနီၤ. သနာ်က့န့ၣ် နၤဒုးနကဘၣ်ကြၢးအိၣ်ဝဲဒီးပှၤသးပှၢ်လီၤ. သနာ်က့မၤတဘၣ်ဘၣ်နီၤ. သနာ်က့ဒုးနကအိၣ်ဘီၣ်အိၣ်ညီဘၣ်နီၤ, နကအီၣ်ဘၣ်ဝံၣ်ဝံၣ်နီၤ, နကအိၣ်ဘၣ်လၢသူၣ်ဆါသးသးဆါသးလီၤနီၤ. သနာ်က့နကကဲပတီၢ်ဘၣ်လၢကၠီၤလိၣ်ကၠီၤပၤယါမးနီၤ, သနာ်က့နကဘၣ်အိၣ်ဒီးပှၤသးပှၢ်မးတဲဝဲ. ပှၤတုၤလၢဝံၤန့ၣ် တဲဝဲတၢ်ယါလီၤန့ၣ်နီၤ, နီၢ်ဘုချံဒီးအမိၢ်န့ၣ် ထံၣ်ယၤတၢ်တဘၣ်ဘၣ်ဒီး ထံၣ်ယၤတၢ်တဘၣ်လီၤ သံကွၢ်သံဒိးဝဲဝံၤန့ၣ် ဝံၤတဲပျးအီၤတဖျၢၣ်လီၢ်လီၢ်လီၤနီၤ. သနာ်က့ဒီးက့ၤဆိကမိၣ်ပဲာ်ထံနီၤဖးက့ၤအီၤ ဝံၤန့ၣ်တဲအီၤ, ခဲလီၤန့ၣ်မၤတဘၣ်ဘၣ်နီၤ, နီၢ်ဘုချံန့ၣ် အိၣ်ဖဲအတဝီပူၤန့ၣ်နီၤ, လၢလၢန့ၣ်နၤ အဝဲဘၣ်ယိၣ်လၢပှၤကဲထီၣ်မၤသံပှၤကဟုၣ်အီၤယံၤမးနီၤ. အဝဲလဲၤပာ်ဝဲဒၣ်လၢဖုအ့သ့းဖၠၣ်တဖျၢၣ် တဲဝဲ, လၢတဝီဃၢၤန့ၣ် အိၣ်ဒီးဖုအ့သ့းတပၢ်လီၤယံၤတဲဝဲ. ဖုအ့သ့းတပၢ်န့ၣ် ပဘၣ်တဲန့ၣ် ဖုအ့သ့းမုၢ်ဆ့ၣ်မုၢ်ဂီၤ, ဖုအ့သ့းယိယိဖိလီၤမးနီၤ. လဲၤထီၣ်ပာ်ဝဲလၢလၢန့ၣ်ခဲန့ၣ်ဃဲနၤ, လဲၤထီၣ်ပာ်ဝဲလၢလၢန့ၣ်လီၤဒီး ဘၣ်တဲန့ၣ်နၤ လၢလၢအိၣ်ဝဲဖဲဖုအ့သ့းဖၠၣ်န့ၣ်တဲဝဲ. အိၣ်ဝဲယံာ်ဒီး ယံာ်ဒီးယံာ်လီၤနၤ ပှၤဖဲဖုအ့သ့းဖၠၣ်န့ၣ်နၤ, မ့ၢ်ဘၣ်လၢလါဒိၣ်လါထီလါသံလါပှဲၤန့ၣ်နၤ ကပီၤကပြုၢ်ပာ်န့ၣ်တဲဝဲ, ပှၤကွၢ်ကၠိဃီၤလၢဖုအ့သ့းဖၠၣ်န့ၣ် ကပီၤဝဲန့ၣ်တဲဝဲ. ပှၤဒီးပှၤဒူဖိတဝီဘၣ်နီၤနီၤ ထးခိၣ်ဟိဒီးနီၤ, နၤတဲယၤတဲ နၤတဲယၤတဲ ယံာ်ဒီးယံာ်လီၤဒီး ဟူထီၣ်လၢစီၤပၤနၢ်ကုပူၤတဲဝဲ. ဟူထီၣ်လၢစီၤပၤနၢ်ကုလီၤန့ၣ်နီၤ, ပှၤစီၤပၤန့ၣ် အဲၣ်ဒိးသ့ၣ်ညါဝဲနၤဧၢနီၤ, ဝဲမၢလီၤဝဲမိၢ်ကၠံမၤယၤသုးမုၢ်သံၣ်ဘိန့ၣ်နီၤ, လဲၤလ့ၣ်လၤကွၢ်ဒံးနီၤ, တဝီဖျၢၣ်န့ၣ်နီၤ, နၢ်ဟူလၢပှၤတဲအိၣ်ဒီးလၢဂ့ၤလၢဝါ ဘြီမၠါကၠီၣ်စံလၢပတီၢ်ထီဖျၢၣ်, သုလဲၤစၢ်ကွၢ်ကွၢ်တဘျီနီၤ. မၢလီၤဝဲမိၢ်ကၠံမၤယၤသုးမုၢ်သံၣ်ဘိလီၤန့ၣ်နီၤ, မ့ၢ်ဘၣ်တဲနီၤ သုးမုၢ်သံၣ်ဘိမိၢ်ကၠံမၤယၤလဲၤလီၤဝဲဒၣ်ဖဲတဝီဖျၢၣ်န့ၣ်နီၤ, ဖဲဖိၣ်ဃဲလဲၤဘှီဝဲဒၣ်သထ့အဟံၣ်န့ၣ်တဲဝဲ. လဲၤတုၤဖဲတဝီဖျၢၣ်န့ၣ်လီၤန့ၣ် သံကွၢ်သံဒိးဝဲပှၤဒူဖိတဝီဖိနီၤ, တဲန့ၣ်ဒီးသီသူၣ်ကံၢ်သးပှၢ်န့ၣ်ခဲလီၤဒီး ပှၤတဲအီၤ သနာ်က့လၢၢ်အိၣ်လၢနီၤ လၢၢ်ဒီးကစၢ်န့ၣ် ပှၤကိးဝဲနီၢ်ဘုချံ နီၢ်ဘုချံ သနာ်က့န့ၣ် လၢၢ်လၢၢ်ဒုးတပာ်ဝဲဟံၣ်ဘၣ်နီၤ လဲၤထီၣ်မၤဘူၣ်မၤဘါဝဲလၢဖုအသ့ၣ်ဖၠါန့ၣ်နီၤ ဖုအသ့ၣ်ပာ်ထီၣ်ဝဲလၢဃိခီၣ်ထံးန့ၣ်တဲဝဲ စီၤပၤပျဲၢ်သ့ၣ်တဖၣ်တုၤလၢနၢ်ဟူအီၤလီၤဒီး လဲၤဃီၤဝဲဒၣ်လၢဖုအသ့ၣ်ဖၠါန့ၣ်နီၤ လဲၤသံကွၢ်သံဒိးဝဲဖုအသ့ၣ်လီၤဒီး ဖုအသ့ၣ်တဲအီၤလၢၢ်ဖျၢၣ်အိၣ်လီၤမုၢ်နီၤ ဖုအသ့ၣ်ပာ်ဝဲလၢထံခွးလၢၢ်ပူၤမုၢ်နီၢ်လီၤတဲဝဲ လၢၢ်ဖျၢၣ်န့ၣ်ကထဲသိး ဘူၣ်ထဲသိးစုခိၣ်သၣ်ညါနီၤ ခဲန့ၣ်ဘျီန့ၣ်နၤ ဖုအသ့ၣ်ထုးထီၣ်လီၤကွၢ်လီၤဝဲလီၤန့ၣ် ပှၤစီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ကွၢ်လၢၢ်ကွၢ်လံသံဒီး ဒီးအိၣ်စီၤပၤခီၣ်ထံးဒုးနၤ တၢ်လၢၢ်ဂ့ၤထဲလဲၣ် လၢၢ်တဂ့ၤဘၣ်ထဲလဲၣ် လၢၢ်သူလိၣ်ပိၤထဲလဲၣ် လၢၢ်တသူတပိၤဘၣ်ထဲလဲၣ်ဒုးသ့ၣ်ညါဝဲလီၤ ကွၢ်လီၤဝဲလီၤန့ၣ် ပှၤခဲလီၤဒီး မ့ၢ်ဘၣ်တဲန့ၣ်နၤ စီၤပၤပျဲၢ်သ့ၣ်တဖၣ်န့ၣ်နၤ သံကွၢ်သံဒိးဝဲဖုအသ့ၣ်နီၤ ကဲဖုဧၢတဲဝဲ တၢ်လၢလၢၢ်လၢအကစၢ်အံၤန့ၣ်နီၤ ဟဲထီၣ်မၤဘူၣ်လီၤဖဲအံၤတမ့ၢ်ဧါတဲဝဲ ဟဲထီၣ်မၤဘူၣ်လီၤဖဲအံၤတဲဝဲ မ့မ့ၢ်ဒ်န့ၣ်ဒုး တၢ်လၢလၢၢ်ကစၢ်တဂၤဒုး သနာ်က့ဒီး အဲၣ်ဒိးထံၣ်ကွၢ်တဘျီဖိမးနီၤ နလဲၤလီၤကိးန့ၢ်ပှၤကသ့ဧါနၤ ခဲဒီးစီၤပၤတၢ်ကလုၢ်လီၤမးတဲဝဲ အိၣ်သ့လီၤမုၢ်ဒီး ဖုအသ့ၣ်တဝံဒိၣ်ခံဃၢဘၣ်တဲဝဲ ဖုအသ့ၣ်န့ၣ်လဲၤလီၤဝဲလၢနီၢ်ဘုချံဟံၣ်န့ၣ်နီၤ ဒီးကိးကၠိဝဲန့ၣ်နၤ ဖုလံၤ ဒီးဘၣ်လီၤဖုတဲဝဲ ဘၣ်မံၤမံၤဧါနၤ ပှၤတမ့ၢ်ဘၣ်ဖုလံၤဧၢ လဲၤထီၣ်လၢဖုအဝဲဖုဖၠါတဘျီဖိမးနီၤ စီၤလိၣ်စီၤပၤပျဲၢ်ဘီၣ်သ့ၣ်တဖၣ်ဒီး အဲၣ်ဒိးထံၣ်နၤတဲဝဲ ခဲလီၤဒီးမၤတဘၣ်ဘၣ်နီၤ နီၢ်ဘုချံလဲၤထီၣ်ဝဲန့ၣ်နၤ လဲၤထီၣ်တုၤဝဲလီၤန့ၣ် စီၤပၤပျဲၢ်န့ၣ် ထံၣ်ထီၣ်လီၤဒီးသံကွၢ်သံဒိးထီၣ်အီၤနီၤ ကဲဖိဒိၣ်မုၣ်ဧၢ လၢၢ်လၢအံၤနလၢၢ်ဧါ သးလၢၢ်လီၤမၢ်တံၤတဲဝဲ ကဲမ့မ့ၢ်ဒ်န့ၣ်နၤနီၤ ခဲအံၤဒီး မ့ၢ်ဘၣ်တဲနၤတီတီဒုး စီၤပၤတၢ်ကလုၢ်လီၤနီၤ လၢၢ်လၢအံၤန့ၣ် သနာ်က့စီၤပၤန့ၣ် လိၣ်ဘၣ်ဝဲ စီၤပၤအဲၣ်ဒိးထံၣ်ဝဲနီၤ စီၤပၤဃ့ဝဲ နဆိကမိၣ်ဆိကမးယါလဲၣ်နီၤ နီၢ်ဘုချံန့ၣ် ပှၤမၤယိအီၣ်တီလီၤနီၤ တဲထီၣ်က့ၤဝဲဒ်လဲၣ်န့ၣ် တဲထီၣ်က့ၤကဲမ့မ့ၢ်ဒ်န့ၣ်နၤ အဝဲဒၣ်သးဟဲမၤဘူၣ်လီၤလၢဖုအံၤသ့ၣ်အိၣ်လံမးနီၤ သနာ်က့လၢၢ်လၢၢ်ဒုးတမ့ၢ်သးလၢၢ်လၢၤဘၣ် မ့ၢ်ဖုအံၤသ့ၣ်လၢၢ်လီၤလၢၤဝဲ ခဲန့ၣ်ဘျီဒီး အဝဲစီၤပၤပျဲၢ်ဘီၣ်န့ၣ်မးနီၤ ခဲန့ၣ်ဘျီဒီးမၤတဘၣ်ဘၣ်ဃ့ဝဲဒီးဖုအံၤသ့ၣ်တဝီလီၤဒီး ဖုအံၤသ့ၣ်နီၢ်ကီၢ်န့ၣ် တအဲၣ်ဒိးဟ့ၣ်ဝဲဒိၣ်ဒိၣ်ဘၣ်နီၤ ခီဖျိလၢစီၤပၤတၢ်ကလုၢ်လီၤလီၤဒီးမၤတဘၣ်ယိၣ်ဘၣ်နီၤ ခဲန့ၣ်ဘျီဒီးအဝဲ ဖုအံၤသ့ၣ်န့ၣ်နၤ တအဲၣ်ဒိးဟံးဆူၣ်ကျိၣ်ဖိစ့ဝဲဘၣ်ဒီး ခဲန့ၣ်ဘျီဟ့ၣ်လီၤက့ၤဝဲဒၣ် ပကတဲမးနီၤ နီၢ်ဘုချံန့ၣ်နီၤ စ့ယဲၢ်မၢတဲဝဲ စ့ညၣ်ယဲၢ်မၢန့ၣ်လၢပူၤကွံာ်ဒုးတဘိၣ်ဖိယံၤနီၤ သနာ်က့န့ၣ် မ့ၢ်ဘၣ်တဲနီၤ တၢ်လၢလၢၢ်လၢၢ်ဒုးထံးတၢ်ဝဲထံကီၢ်ဒီတဘ့ၣ်ညါနီၤ သနာ်က့တထံးတၢ်ဝဲဒီးစ့ညၣ်ယဲၢ်မၢဘၣ်တဲဝဲ ခဲန့ၣ်ဘျီဒီး မ့ၢ်ဘၣ်တဲန့ၣ်နၤ စီၤပၤပျဲၢ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်နီၢ်ဘုချံန့ၣ် တဲဝဲစ့န့ၣ် သနာ်က့နီၢ်ဘုချံမၤတၢ်တဘၣ်နီတကၠိၢ်နီၤ ပှၤဟ့ၣ်နံၤဆူၣ်အီၤလီၤမၤတဘၣ်လၢၤဒီး ပှၤကၠီၤထီၣ်လၢၢ်လီၤန့ၣ် စီၤပၤန့ၣ်က့ၤထီၣ်လီၤ စီၤပၤပျဲၢ်ဘီၣ်န့ၣ်ဝဲ စီၤပၤပျဲၢ်ဘီၣ်က့ၤထီၣ်ဘျီန့ၣ်နီၤ နီၢ်ဘုချံန့ၣ် တဲဝဲဒၣ်နၤ အိၣ်ဝဲဒၣ်ဖဲဖုအံၤသ့ၣ်ဖၠါန့ၣ် တဲထီၣ်က့ၤအဖုမၤတဘၣ်ဘၣ်တဲဝဲ ခဲအံၤဒီးကျိၣ်ဖိစ့ဖိသ့ၣ်တဖၣ်အံၤန့ၣ်နီၤ သးကမၤဘူၣ်လီၤက့ၤဖဲလဲၣ်လီၤ ဖဲနအိၣ်အံၤ သူၣ်ထီၣ်ဖၠါ သူၣ်ထီၣ်ခိၣ်သူၣ်ထီၣ်ဝၣ်လၢ နအဲၣ်ဒိးသူၣ်ထီၣ်န့ၣ်ဝံၤလီၤဖုတဲဝဲ နီၢ်ဘုချံန့ၣ် အးလီၤက့ၤဝဲကျိၣ်ဖိစ့ဖိဒီး ဖုအံၤသ့ၣ်လီၤန့ၣ် ထိလီၤခိၣ်ဟးက့ၤဝဲလီၤ. ပှၤစီၤပၤတဂၤန့ၣ်နၤ ပကတဲဒီးလၢအပျဲၢ်ဘီၣ်သ့ၣ်တဖၣ်န့ၣ်မ့ၢ်နီၤ ခဲန့ၣ်ဘျီန့ၣ် ဖိၣ်ဃဲန့ၣ် ဘှီတၢ်ဖဲစီၤပၤအိၣ်လီၤနီၤ မုၢ်နံၤမုၢ်သီမ့ၢ်ဘၣ်ဒီး ကဟဲလီၤဟးလၢနီၢ်ဘုချံအိၣ်ဒီးယ့ၢ်လီၤတဲဝဲ သနာ်က့နၤဘှီတၢ်အိၣ်ဘှံးအိၣ်သါတချုးဘၣ် ဖိၣ်ဃဲတဂၤတဲဝဲ စီၤပၤမၢဘှီတၢ်မၤမၤလီၤစုလီၢ်ဂ့ၤနီၤ ခဲန့ၣ်ဘျီဒီး စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် က့ၤထီၣ်ကၠီၤဝဲလၢၢ်လၢတုၤလီၤန့ၣ်နီၤ ပှၤခဲလီၤန့ၣ်နၤ စီၤပၤန့ၣ်ကွၢ်လီၤဝဲန့ၣ် အ့ၣ်အ့ၣ်နၤ လၢၢ်လၢၢ်ဒုးထံးတၢ်ဝဲနၤထံကီၢ်ညါမုၢ်နီၤ ပှၤစီၤပၤန့ၣ် တုၤသ့ၣ်ညါလၢၢ်လၢၢ်ဂ့ၤဝါလီၤန့ၣ်နီၤ ပှၤဝဲတ့ထီၣ်ဝဲဒီးအလီၢ်မူးမူးနီၢ်နီၢ်တဲဝဲ ပာ်ထီၣ်ဝဲဒၣ်လၢအလီၢ်ဆ့ၣ်နီၤဖီခိၣ်န့ၣ်နီၤ လၢၢ်ဂ့ၤလၢၢ်ဝါအဲနီၤ ခဲလီၤန့ၣ်နၤ မၢဖိၣ်ဃဲလဲၤတ့ထီၣ်န့ၢ်ဝဲနၤ အလီၢ်ဆ့ၣ်နီၤဖီခိၣ်န့ၣ်နီၤ ဖိၣ်ဃဲတ့ထီၣ်တနံၤဃီဃီဒီးဝံၤဒီးယ့ၢ်လီၤ ပာ်ထီၣ်ဝဲလၢၢ်လၢၢ်တဃဲနၤ ကပီၤကပြုၢ်ပာ်တဲဝဲ ပှၤစီၤပၤန့ၣ် သူၣ်ခုသးခုလံနီၤ တပာ်သူၣ်ပာ်သးဘၣ် တဲဝဲနီၤ ခဲလီၤဒီးစံးဘျုးစံးဖှိၣ်ဝဲဒၣ်ပျဲၢ်ဘီၣ်လၢ လဲၤလီၤဟံးန့ၢ်ဝဲလၢၢ်လၢၢ်န့ၣ်ယံာ်ဒီးယ့ၢ်နီၤ ခဲန့ၣ် မ့ၢ်ဘၣ်တဲလၢဖုၣ်န့ၣ် တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ် တဲဝဲနီၤ လၢၢ်လၢၢ်န့ၣ် လီၤမၢ်ဝဲန့ၣ်လီၤ. ပှၤလၢၢ်လၢၢ်လီၤမၢ်လီၤ မ့ၢ်ဘၣ်တဲနၤ စီၤပၤန့ၣ် စးထီၣ်ဝဲဖိၣ်ဃဲ စးထီၣ်ဝဲဖိၣ်ဃဲပျဲၢ် စးထီၣ်ဝဲမိၢ်ကၠံမၤယၤသုးမုၢ်သံၣ်ဘိလီၤ ပှၤတဟံးနီတဂၤဘၣ်နၤ ပှၤတဟံးနီတဂၤဘၣ်လီၤန့ၣ်နၤ စီၤပၤန့ၣ်ဒွးဝဲဒီးအဝံၤ စီၤပၤန့ၣ်ဒွးဝဲဒီးအဝံၤလီၤန့ၣ်နၤ ဝံၤန့ၣ်တဲထီၣ်ဝဲပှၤကၢ်စီၤပၤဧၢ နတၢ်အံၤဒုး တထံးတၢ်ဝဲဒီးနၤဘၣ်နီၤ လၢၢ်လၢၢ်အိၣ်ဒီးကစၢ်တဂၤ တဲဝဲထံးတၢ်ဝဲဒီးပှၤတဂၤမ့ၢ်နီၤ သနာ်က့န့ၣ်နၤ နဟံးဖဲလဲၣ်ဟံး နဟဲက့ၤကၠီၤဖဲလဲၣ်ကၠီၤနီၤ နပာ်အီၤဖဲလဲၣ်ဘံၣ်ဘံၣ်ဘၢဘၢနာ်က့သ့ၣ်န့ၣ်နီၤ တဘၢဘၣ် မုၢ်နၤခီလီၤမၢ်န့ၢ်နၤလီၤ အိၣ်ဒီးနၤတမုာ်ဘၣ် နကဲလၢကၠီၤလိၣ်ကၠီၤပၤနာ်က့သ့ၣ်န့ၣ် လၢလၢဒီးအိၣ်ဒီးပှၤ အိၣ်ဒီးအတဲာ်ဒီးပှၤသွံၣ်တဂၤမ့ၢ်နီၤ. သနာ်က့န့ၣ် ပှၤတဂၤန့ၣ်ဒုးဘၣ်သ့ၣ်သ့ၣ်န့ၣ်နီၤ အဝဲဒၣ်မ့ၢ်ဝဲဒၣ်ထံးတၢ်ဝဲဒီးလၢၢ်လီၤ တဲဝဲ. ပှၢ်စီၤပၤန့ၣ်ထံးယၤတၢ်တဘၣ်ဘၣ်နီၤ မၢလီၤဝဲမိၢ်ကၠံမး ယၤသုးမုၢ်သံၣ်ဘိလီၤဒီး မ့ၢ်ဘၣ်တဲန့ၣ်နၤ ပှၤလီၤဟံးန့ၢ်တဝီဒီးတဲဝဲ. ပှၤက့ၤထီၣ်ကၠီၤဒီးတၢ်လီၤမၢ်ဒီးနီၤ စီၤပၤန့ၣ်တုၤလၢ အဝဲတၢ်လီၤမၢ်ဘျီအါလီၤန့ၣ်နီၤ သ့ၣ်ညါဝဲလံနီၤ. က့ၤ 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 မ့မ့ၢ်ဒ်န့ၣ် ဝံၤနဒွးကွၢ်န့ၢ်ယၤဒ်နီၤ တၢ်လၢလၢၢ်လၢၢ်ကအိၣ်ဒီးယၤနီၤ လီၤထူလီၤယိာ်အဂီၢ်န့ၣ် သနာ်က့န့ၣ် ယကဘၣ်မၤဒ်လဲၣ်နီၤ ကဲနဒွးကွၢ်န့ၢ်ယၤမူမူနီၢ်နီၢ်ဒံး. ပှၢ်စီၤပၤဝံၤန့ၣ် တၢ်ဖံးတၢ်မၤအါဒီးဘၣ်ဒွးဒီးလီၤ တဲဝဲဒွးလံနၤဧၢ. စီၤပၤဝံၤန့ၣ် ဒွးတဒွး ဒွးတဒွးနၤ ဒွးလီၤန့ၣ် စၢဖျါလီၤလံ. ပှၢ်စီၤပၤဧၢ တဲဝဲဒီး လၢၢ်လၢၢ်ဒ်သိးကအိၣ်ဒီးနၤနီၤ အဝဲလီၤစူၤအဂီၢ်န့ၣ် ပှၢ်နကဘၣ်အိၣ်ဃုာ်ဒီးပိာ်မုၣ်ဖိဒိၣ်ထီၣ်သီသီတဂၤ တဲဝဲ. နကဘၣ်အိၣ်ဃုာ်ဒီးပိာ်မုၣ်ဖိဒိၣ်ထီၣ်သီသီတဂၤန့ၣ်နီၤ ပှၤသနာ်က့ပှၤန့ၣ်ဒုး မုၣ်ကနီၤဖိဒုးဒိၣ်ထီၣ်သီလီၤနီၤ တဘၣ်ဘၣ်ပိာ်ခွါနီတဘျီဘၣ်နီၤ. သနာ်က့န့ၣ်ဒီးပှၤန့ၣ်ဒုး နမ့ၢ်ပာ်ကဲလၢနမါဘၣ်န့ၣ်နီၤ လၢဂ့ၤလၢဝါ လၢနလီၤကီဖျၢၣ်န့ၣ် ကအိၣ်ဒီးနၤလီၤစူၤလီၤနီၤ. ပှၤဝံၤန့ၣ်တုၤလၢတၢ်ဒွးစၢဖျါယလီၤဒုးမၤတဘၣ်ဘၣ်. စီၤပၤန့ၣ်တၢ်ကလုၢ်လီၤလံ တဲဝဲ. စီၤပၤန့ၣ်တုၤလၢအတၢ်ကလုၢ်လီၤလီၤန့ၣ်နၤ ပှၤမ့ၢ်ဘၣ်တဲန့ၣ်မ့ၢ်နီၤ ပှၤလဲၤလီၤကိးဝဲဒၣ်နီၢ်ဘုချံလီၤ. ပှၤလဲၤလီၤကိးဝဲနီၢ်ဘုချံလီၤန့ၣ်နၤ က့ၤလီၤဒီးကၠီၤလိၣ်စီၤပၤ ဒီးပျဲၢ်ဘီၣ်ဒီးကသံၣ်ကဆီဒၢးထီၣ်လဲၤလီၤဝဲဒၣ်လၢနီၢ်ဘုချံတဝီန့ၣ်တဲဝဲ. ဖိၣ်ဃဲန့ၣ်အိၣ်ဒၣ်လၢ စီၤပၤနူၢ်ထီပြးသးကပၤလိၤန့ၣ်ဒီး ပျဲၢ်ဘီၣ်န့ၣ် ဘှီတၢ်လဲၤလိာ်လီၤနီၤ. တ့ထီၣ်တၢ်နၤ မ့ၢ်ပိာ်တၢ် မ့ၢ်တ့ထီၣ်တၢ် သီၣ်မၤတူတၢ်တူတၢ်နၤ ကွၢ်ကၠိလီၤဝဲန့ၣ်နၤ စီၤပၤန့ၣ်ဖျိးလံ ဒၢးထီၣ်ဒီးကသံၣ်ကဆီဒီးပျဲၢ်တဘီၣ်န့ၣ်နၤ ဒီဒူၣ်န့ၣ်တဲဝဲ. ပှၤဖိၣ်ဃဲန့ၣ်နၤ ကွၢ်ဒီးထံၣ်ယၤတၢ်တဘၣ်ယံၤဘၣ်နီၤ. ဖိၣ်ဃဲဆိကမိၣ်ဝဲမ့ၢ်စီၤပၤတၢ်ဖံးတၢ်မၤအိၣ်လိၣ်လိၣ်ဧါ တဲတဘၣ်ဘၣ်တပာ်သူၣ်ပာ်သးဘၣ်နီၤ. အနီၢ်ကီၢ်န့ၣ် စီၤပၤလဲၤကိးန့ၢ်ဝဲနီၢ်ဘုချံ တဲဝဲနီၤ. ခဲန့ၣ်ဘျီန့ၣ် တဲဝဲနီၤ စီၤပၤန့ၣ်လဲၤလီၤတုၤဝဲနီၢ်ဘုချံတဝီလီၤန့ၣ် တဘျီဃီန့ၣ် လဲၤနီၢ်လၢဖုအသံးဖၠၣ်တနီၤ တဲဝဲ ဖဲနီၢ်ဘုချံဟံၣ်တနီၤနီၤ. ပှၤနီၢ်ဘုချံဒီးအမိၢ်ဒီးတထံၣ်ဘၣ်စီၤလိၣ်စီၤပၤပျဲၢ်ဘီၣ်ဒီး စီၤလိၣ်စီၤပၤဟဲဟံၣ်ယဲနီတဘျီနၤ ပှၤပျံၤတၢ်ဖုးတၢ်ကနီၤနီၤကစုစု တဲဝဲ. ချံးလီၤခီၣ်ဒီးဘူၣ်ထီၣ်ဘါထီၣ်ဝဲစီၤပၤန့ၣ်နီၤ နီၢ်ဘုချံအမိၢ်န့ၣ်တဲဝဲဒ်လဲၣ်န့ၣ် ကၢ်စီၤပၤဧၢနီၤ ကနီၤနီၤကစုစုယလီၤ. မၤသံပှၤတဂ့ၤ ယၢ်စီၤပၤနီၤ မ့ၢ်ပတၢ်ရူးတၢ်ကမၣ်အိၣ်ဒ်လဲၣ်နီၤ. ခံဘျီစီၤပၤန့ၣ် ကွၢ်လီၤက့ၤဝဲနီၢ်ဘုချံန့ၣ် ပှၤဒိၣ်တၢ်ဂ့ၤပှၢ်န့ၣ်နီၤ ပှၤစီၤပၤဒုးသးပှၢ်လံ ဘၣ်တဲန့ၣ်မ့ၢ်နီၤ ကွၢ်လီၤဝဲနီၢ်ဘုချံန့ၣ်နၤ အဲၣ်ဘၣ်ဝဲတဘျီဃီဒ်ယလီၤယလီၤတဲဝဲ. တဲထီၣ်ဝဲဒ်လဲၣ်န့ၣ်နီၤ ပှၤနမုၢ်ဂၤဧၢနီၤ သးဟဲတဘျီညါအံၤဒီး တမ့ၢ်လၢသးဟဲမၤသံသုယဘၣ်နၤ ပှၤကိးဝဲလၢမုၢ်ဂၤယလီၤနီၤ လီၤသငယ်ပၠး တဲတဘၣ်ဝဲစီၤပၤတဂၤန့ၣ် အနီၢ်ကီၢ်န့ၣ် တယွဲၢ်ဃီဒီးနီၢ်ဘုချံအမိၢ်လီၤတဲဝဲ. ခဲန့ၣ်ဘျီန့ၣ်နီၤ စီၤပၤတဲထီၣ်ဝဲသးဟဲတဘျီညါအံၤန့ၣ်နီၤ သးဟဲဃ့ဝဲနဖိမုၣ်လီၤဒီး ခါအံၤန့ၣ်နီၤ နဖိမုၣ်ဒုးသးက့ၤကိးပာ်ကဲက့ၤဝဲနီၢ်ပၤမုၣ်လၢနူၢ်ထီပြးသးလီၤနီၤ မုၢ်ဂၤနဆိကမိၣ်ဆိကမးယဲလဲၣ်နီၤ. ပှၤနီၢ်ဘုချံအမိၢ်န့ၣ် ကွၢ်ထီၣ်က့ၤဝဲနီၢ်ဘုချံအမဲာ်န့ၣ်နီၤ ပှၤကွၢ်ထီၣ်က့ၤဝဲစီၤပၤအမဲာ်လီၤန့ၣ် တဲထီၣ်က့ၤဝဲဒ်လဲၣ်န့ၣ်နီၤ ပှၤတၢ်ဒိၣ်ကၢ်စီၤပၤဧၢနီၤ သနာ်က့ဒုးသးဒုးတဝံၤတၢ်မံၤဘၣ်နီၤ နဘၣ်စးကွၢ်လၢသးအဝဲ ပကတဲမၤသးဖိမုၣ်န့ၣ်မ့ၢ်နီၤ. ခဲန့ၣ်စီၤပၤန့ၣ်သံကွၢ်သံဒိးထီၣ်ဝဲနီၢ်ဘုချံလီၤန့ၣ် နီၢ်ဘုချံန့ၣ် တဲဒၣ်ယိယိတီတီလီၤနီၤ တလံၣ်အီၣ်တၢ်ဘၣ်နီၤ. တဲထီၣ်ဝဲဒ်လဲၣ်န့ၣ် ပှၤအံၤတဲဝဲဒၣ် အဝဲကၢ်စီၤပၤဧၢနီၤ သးကတဲနၤတီတီလီၤ သးဝဲအံၤသးဖိသၣ်ခွါအိၣ်လံမ့ၢ်နီၤ သနာ်က့န့ၣ် တယံာ်တမီၢ်ဒီး ပကဒုးတ့ဒုးဖျီပသးလီၤ ပကအဲၣ်ဘၣ်လိာ်သးလီၤမ့ၢ်နီၤ. သနာ်က့န့ၣ်နၤ စီၤပၤန့ၣ်နီၤ သံကွၢ်သံဒိးထီၣ်ဝဲနီၢ်ဘုချံဒ်လဲၣ်န့ၣ်နၤ ကဲနီၢ်ဘုချံဧၢ တဲဝဲသနာ်က့န့ၣ်နၤ တၢ်လၢနတၢ်အဲၣ်တီတဂၤန့ၣ်နီၤ သနာ်က့န့ၣ်မ့ၢ်အိၣ်ဖဲလဲၣ်နီၤ လဲၤကိးန့ၢ်ယၤတဘျီဘိနီၤ. ခဲလီၤတဲပျးဝဲန့ၣ်နီၤ ပှၤဝဲန့ၣ်မ့ၢ်ပှၤဖိၣ်ဃဲလီၤနီၤ ပှၤဘှီဒၣ်မံၤဟူသၣ်ဖျါ ဘၣ်ဃးလၢလဲၤသမါ ဖးဒိၣ်ဒီတဂၤညါနီၤ. ပှၤဖိၣ်ဃဲန့ၣ် အဝဲတုၤလၢစီၤပၤန့ၣ် နၢ်ဟူထီၣ်ဝဲယါလီၤန့ၣ်နၤ ပှ့ၤမ့ၢ်တၢ်ဒုးကျိထီၣ်မးယလီၤနၤ. ပှ့ၤဖိၣ်ဃဲလဲၤသမါဖးဒိၣ်ဘှီဒၣ်န့ၣ်ဧါ. တဲဝဲတၢ်တဂၤန့ၣ်လီၤ လၢညါကတဲပျးဝဲ ဟဲလီၤဘှီန့ၣ်သထ့ဖးဒိၣ်အဟံၣ်န့ၣ်မ့ၢ်နီၤ ပာ်ဝဲတၢ်အဲၣ်တီ ထံၣ်လိာ်သးအဲၣ်လိာ်သးဖဲန့ၣ်တဲဝဲ. ပှၤခဲလီၤကၢ်စီၤပၤန့ၣ် တဲဝဲဒီးတုၤလၢနၢ်ဟူထီၣ်ညါလီၤ ပှၤဝဲပှံၤထီၣ်လီၤလၢဖိၣ်ဃဲဒီးတဲဝဲ. အဝဲပှံၤထီၣ်ဖိၣ်ဃဲလီၤန့ၣ်နီၤ ပှၤတဲထီၣ်ဝဲမိၢ်ကၠံမး ယၤသုးမုၢ်သံၣ်ဘိန့ၣ် က့ၤထီၣ်ကိးန့ၢ်ဖိၣ်ဃဲလဲၤသမါန့ၣ်ဒ် မ့ၢ်ဟဲလီၤမ့ၢ်ချ့နၤ. ပှၤဝဲက့ၤထီၣ်ကိးပှၤစီၤပၤပျဲၢ်နီၢ်ဖုဝဲကသ့ၣ်န့ၣ်နၤ. ပှၤစီၤပၤပှံၤထီၣ်ညါလီၤ ပျံၤဘၣ်စီၤပၤယ့ၣ် တဲဝဲနီၤ. နီၢ်ဖုကသ့ၣ်လဲၤလိၤလံနီၤ, နီၢ်ဖုကသ့ၣ်ဆၢကတီၢ်န့ၣ် တဲဝဲနီၤ စီၤပၤဖိမုၣ်န့ၣ် တဲဝဲလဲၤတဲဒၣ်ဒီးဖိၣ်ဃဲနီၤ, ဖိၣ်ဃဲဒီးတဲသကိးတၢ်, နီၢ်ကီၢ်န့ၣ် စီၤပၤဖိမုၣ်န့ၣ် အဲၣ်ဝဲဖိၣ်ဃဲနီၤ, တပာ်သူၣ် ဖိၣ်ဃဲတပာ်သူၣ်ပာ်သးဘၣ်, သနာ်က့ဖိၣ်ဃဲန့ၣ်နီၤ အဝဲတအဲၣ်ဘၣ်အီၤဘၣ်, ဖိၣ်ဃဲန့ၣ် ကအဲၣ်ဝဲနီၢ်ဘုကလံၤတဂၤလီၤမးနီၤ. ခဲန့ၣ်ဘျီန့ၣ်နၤ တဲဝဲက့ၤထီၣ်ကိးဝဲဖိၣ်ဃဲလီၤန့ၣ်နၤ, ပှၤသတူၢ်ကလာ်ဂ့ၢ်ဂီၢ်အူယါလီၤ ဖိၣ်ဃဲတယါတဘၣ်နၤဧၢ တဲဝဲ, သနာ်က့အပျဲၢ်ကပိာ်ထီၣ်အခံ ပှၤတအဲၣ်ဘၣ်နီၤ, ပှၤမၢဖိၣ်ဃဲလဲၤတဂၤလီၤတဲဝဲ. ဖိၣ်ဃဲန့ၣ်ဒၢးထီၣ်ဝဲကသ့ၣ်ဒုယံၤနီၤ, ဟဲလီၤဝဲတဘျီဃီလၢနီၢ်ဘုကလံၤဟံၣ်လီၤန့ၣ် ထံၣ်ထီၣ်ဝဲနီၤ, ကွၢ်ကၠိဃီၤဝဲန့ၣ် အၢ တကလီၤ နီၢ်ဘုကလံၤဂၤမ့ၢ်မၤကမၣ်တၢ်မံၤမံၤဟီ တယါတဘၣ်လဲၣ်. လဲၤလီၤတုၤဝဲလီၤန့ၣ်နီၤ, ပှၤဒီးပှၤဒီတၢ်အဲၣ်တီဒီး အိၣ်ယံာ်လိာ်သး နံၤအသီအါလီၤ ထံၣ်လိာ်သးလီၤဒီး နံၤဘၣ်လိာ်သးဝဲန့ၣ်နီၤ. ပှၤဖိၣ်ဃဲန့ၣ် နီၢ်ဘုကလံၤန့ၣ် နံၤဘၣ်လိာ်သးလီၤန့ၣ်နၤ, စီၤပၤန့ၣ် ပှၤသူၣ်အံၤနံၤသးအံၤနံၤနီၤနၤ, ဘၣ်ဃးလၢတၢ်သူၣ်အၢသးအၢ တၢ်သူၣ်က့ၣ်သးကါဒုးဟဲထီၣ်မးဒုး, တလီၤဆီဒီးမ့ၣ်အူက့ၤထီၣ်ဘၣ်နီၤ, ထံချီကလၤထီၣ်ဘၣ်န့ၣ်ဝဲ. ခဲန့ၣ်ဘျီန့ၣ်နၤ ကၠီစီၤပၤန့ၣ် တဲထီၣ်ဝဲဒ်လဲၣ်ကဲ, ဖိဒိၣ်ဖိၣ်ဃဲဧၢ, တၢ်ဝဲအံၤ မ့ၢ်ဝဲတၢ်အဲၣ်တီမုၣ်ဧါနၤ. ပှၤမ့ၢ်လီၤ ကၠီစီၤပၤတဲဝဲ ဘၣ်မံၤမံၤဧါနၤ. မ့မ့ၢ်ဒ်န့ၣ်န့ၣ်နီၤ ပှၤသးကတဲနၤလိၤလိၤလီၤနီၤ, သးကဲလၢစီၤလိၣ်စီၤပၤနီၤ, သနာ်က့န့ၣ် သးပၢထံအီၣ်ကီၢ်လီၤနီၤ. ဒ်သိးသးထံသးကီၢ်ကမုာ်အဂီၢ်န့ၣ်နီၤ, သးထံသးကီၢ်ကခုၣ်အဂီၢ်န့ၣ်နီၤ, သးလိၣ်ဝဲပိာ်မုၣ်တဂၤအံၤလီၤနီၤ. ပိာ်မုၣ်တဂၤအံၤန့ၣ် သးမဲာ်ဒုးကဲထီၣ်လၢသးမါန့ၣ်မ့ၢ်နီၤ. သနာ်က့န့ၣ် ထံကီၢ်ကမုာ်လီၤထူလီၤယိာ်နီၤ တုၤဒၣ်လဲာ်ပထံကီၢ်အံၤနီၤ, စီၤပၤဃၣ်ဃၢၤန့ၣ် သနာ်က့သ့ၣ်န့ၣ်နီၤ ဟဲဒုးဟဲယၤဝဲတန့ၢ်ဘၣ်နီၤ. ပှၤတုၤလၢတဲထီၣ်ဝဲဒ်လီၤန့ၣ်နီၤ, ဖိၣ်ဃဲန့ၣ် သူၣ်လီၤကထုသးလီၤကထုနီၤ, ဘၣ်ဃးလၢတၢ်အိၣ်မူပူၤနီၤ, စီၤပၤဖိမုၣ်မးန့ၣ် တဲဒၣ်ဒီးအီၤမးန့ၣ် သူၣ်တအိၣ်သးအိၣ်ဘၣ်နီၤ, သးတအိၣ်ဘၣ်ဝဲလၢနီၢ်ဘုချံတဂၤအံၤနၤ, ကဲထီၣ်က့ၤလၢစီၤပၤမါလီၤမၤက့ၤယါလဲၣ်နီၤ. ဖိၣ်ဃဲန့ၣ်တဲအါတဲပိၢ်တၢ်ဘၣ်နီၤ, ဖိၣ်ဃဲန့ၣ်တဲထီၣ်ဝဲဒ်လဲၣ် ကဲ မ့မ့ၢ်ဒ်န့ၣ် ကၠီစီၤပၤဧၢနီၤ, သးဒုးသးတဝံၤတၢ်မံၤဘၣ်, ကွၢ်လၢသးဖိသၣ်မုၣ်အသူၣ်အသးလီၤနီၤ. သနာ်က့ဒီး မ့ၢ်အဲၣ်နၤမ့ၢ်ကဲဒီးအဲၣ်ဒၣ်ဝဲ, သနာ်က့ဒီးနကဲလၢစီၤလိၣ်စီၤပၤသးပှၤဒိၣ်နၤလီၤနီၤ. သနာ်က့ဒီးခဲအံၤဒီး တဘၣ်ဆဲးသးဘၣ်မ့ၢ်နီၤ, သနာ်က့ဒီးကွၢ်လၢကစၢ်န့ၣ် ခဲလီၤဒီးကၠီစီၤပၤန့ၣ်နၤ တဲထီၣ်ဝဲမ့မ့ၢ်ဒ်န့ၣ်ဂ့ၤလံနီၤ. ခဲလီၤဒီးကၠီစီၤပၤန့ၣ် သံကွၢ်သံဒိးထီၣ်ဝဲနီၢ်ဘုချံနီၤ, ဒီးအဝဲအမိၢ်န့ၣ်နၤ. ခဲန့ၣ်ဘျီန့ၣ် တဲဝဲနီၤ, နီၢ်ကီၢ်န့ၣ် နီၢ်ဘုချံန့ၣ် တလဲၤဝဲဘၣ်နီၤ, တလဲၤဝဲလၢမၤတဘၣ်လီၤနီၤ. စီၤပၤပျဲၢ်ဘီၣ်မိၢ်ကၠံမၤယၤန့ၣ်နီၤ ကၠီထီၣ်ဝဲ ပကတဲမးဒီးနီၢ်ဘုချံန့ၣ်တဲဝဲ တီၢ်ထီၣ်ဝဲလၢကသ့ၣ်ကဆီခိၣ်ဘျီန့ၣ်နီၤ, လဲၤထီၣ်ဟံးန့ၢ်ဝဲလၢၢ်ဘျီန့ၣ် က့ၤထီၣ်ဝဲလၢနူၢ်ထီပြးသးန့ၣ်လီၤ. ဖိၣ်ဃဲန့ၣ် က့ၤထီၣ်က့ၤဝဲလၢအဝ့ၢ်တဘူၣ်တဘၣ်, ဘၣ်မနုၤဃိလဲၣ် စီၤပၤတၢ်ကလုၢ်လီၤဒ်လဲၣ်. ဖိၣ်ဃဲလဲၤသမါဖးဒိၣ်တဂၤန့ၣ်နီၤ လၢဘှီတၢ်န့ၣ်တဲဝဲ, မ့ၢ်ထံၣ်ဟဲက့ၤန့ၣ် မၤသံက့ၤဘျီဃီနီၤ. ပှၤဖိၣ်ဃဲန့ၣ် က့ၤထီၣ်က့ၤဝဲလၢအဝ့ၢ်တဘူၣ်လီၤနီၤ, ဘၣ်ဃးလၢဖိၣ်ဃဲန့ၣ် စုလီၢ်ခီၣ်ခိၣ်နီၤ စီၤပၤငါအီၤသ့ၣ်တဖၣ်န့ၣ် အိၣ်တ့ၢ်ပျီတဲဝဲ စီၤပၤဟံးခဲလၢာ်. ဖိၣ်ဃဲန့ၣ်တန့ၢ်ဘၣ်တၢ်နီတမံၤလၢၤဘၣ်နီၤ. ဖိၣ်ဃဲန့ၣ်ကဘၣ်အိၣ်တ့ၢ်က့ၤဝဲဒီးနီၢ်ဘုချံအမိၢ်န့ၣ်လီၤ. ဖိၣ်ဃဲန့ၣ်က့ၤထီၣ်တဘူၣ်အလီၢ်ဒီးမၤတဘၣ်ဘၣ်နီၤ. ဖိၣ်ဃဲန့ၣ်အိၣ်ဝဲတနံၤဘၣ်တနံၤ တသီဘၣ်တသီဘျီန့ၣ်နီၤ, ဖိၣ်ဃဲန့ၣ်သူၣ်ဘၣ်ဖှီၣ်သးဘၣ်ဖှီၣ်နီၤ. တၢ်လၢနီၢ်ဘုချံတဂၤန့ၣ် မ့ၢ်ဘၣ်တဲန့ၣ်မ့ၢ်နီၤ, ပှၤမ့ၢ်ပှၤသူပှၤပိာ်မုၣ်ဧါ တဲတဘၣ်ဘၣ်တဲဝဲ ဒုးတ့ဒုးဖျီသးဒီးစီၤပၤန့ၣ် တတဲတၢ်စီၤပၤနီတတိၢ်ဘၣ်နီၤ. ဘၣ်မနုၤဃိလဲၣ် နီၢ်ဘုချံသ့ၣ်ညါဝဲလံနီၤ, တၢ်လၢသးတၢ်အဲၣ်တီန့ၣ် မ့ၢ်ဝဲဖိၣ်ဃဲန့ၣ်ဖိၣ်ဃဲလီၤနီၤ. ခဲန့ၣ်ဘျီဒီးမ့ၢ်ဘၣ်တဲန့ၣ်နၤ စီၤပၤန့ၣ်နီၤ, ဒုးတ့ဒုးဖျီသးန့ၣ် နီၢ်ဘုချံနီၤ, မ့ၢ်မၤလၢကမၤဂ့ၤမၤဝါသးန့ၣ် တဲဝဲ ပှၤတၢ်အၢထီၣ်လီဝါဒံးထီၣ်နၤဧၢ တဲဝဲ လၢမူခိၣ်န့ၣ်နၤ လီၤသီၣ်လီၤသဲမ့ၢ်နီၤ, ပှၤစီၤပၤန့ၣ် ပျံၤဟုၣ်တၢ်ကယီယီနၤဧၢ, ပှၤတဒုးတ့ဒုးဖျီသးဒံးဘၣ် သနာ်က့ပာ်ဝဲနီၢ်ဘုချံညါလီၤမ့ၢ်နီၤ. ပကတဲမးဒ်သိး ကက့ၤကိးဝဲနီၢ်ဘုချံလၢအခါပူၤန့ၣ် တဲဝဲ သနာ်က့န့ၣ် အလီၢ်န့ၣ်မ့ၢ်နီၤ, သနာ်က့န့ၣ် ပှၤကိၢ်လိာ်ကိၢ်လီတလီၤဆီဒီးမ့ၣ်အူဘၣ်နၤ တဲဝဲ ပှၤစီၤပၤမၤတပ့ၢ်နၤဧၢ, ပှၤစီၤပၤန့ၣ်မၢအဝံဒွးနီၤ, အဝံန့ၣ်ဒွးအဆၢတဖျါဘၣ် တဲဝဲ, ပှၤဆူၣ်မးနီၢ်ဘုချံန့ၣ် တဲဝဲ, မ့ၢ်တၢ်ဂ့ၤတၢ်ဝါမုၣ်တမံၤမံၤဝဲ, သနာ်က့န့ၣ် ကွၢ်ဒုးလီၤဂာ်ပှၤမုၢ်ဆ့ၣ်မုၢ်ဂီၤပှၤယိယိဖိလီၤမ့ၢ်နီၤ. နီၢ်ဘုချံန့ၣ် တဲဒၣ်စီၤပၤဘၣ်, တဲဝဲနီၤ, သနာ်က့အိၣ်ဝဲညါလီၤ ပှၤမၤဘူးတဘူၣ်ဘၣ် တဲဝဲ, သနာ်က့န့ၣ် စးထီၣ်ဖဲအဝဲက့ၤထီၣ်ဝဲဖဲစီၤပၤဝ့ၢ်န့ၣ်မ့ၢ်နီၤ. သနာ်က့တၢ်ကိၢ်လိာ်ကိၢ်လီဘၣ်ဝဲ, ပှၤမ့ၢ်လဲၤထီၣ်ဘိးဘၣ်အီၤန့ၣ် တၢ်ကိၢ်လိာ်ကိၢ်လီပှၤညီနီၤ. အနီၢ်ကီၢ်ဒုးတမ့ၢ်ပှၤသူပှၤပိာ်ဘၣ်နီၤ, လၢၢ်လီၤန့ၣ်မၤစၢၤအီၤ တဲဝဲ. သနာ်က့ဒၣ်နီၢ်ကီၢ်န့ၣ်ဒၣ် အဝဲန့ၣ် အတၢ်အဲၣ်တီန့ၣ် မ့ၢ်ဝဲကၠီဖိၣ်ဃဲမ့ၢ်နီၤ. ကၠီဖိၣ်ဃဲန့ၣ် အိၣ်ဝဲအနံၤအသီအါလီၤ ပှၤပျဲၢ်ထံၣ်ယၤတၢ်တဘၣ်ဒီးယ့ၢ်ဘၣ် တဲဝဲ. သနာ်က့ဒီးအပျဲၢ်န့ၣ်နၤ စီၤပၤသ့ၣ်တဖၣ်န့ၣ် ဘၣ်ယိၣ်လၢကလဲၤလီၤဘၣ်လၢဖိၣ်ဃဲအိၣ် တဲဝဲ, မၤသံဝဲလီၤန့ၣ်နၤ စံၣ်ဖျိးဝဲချုးခံဂၤသၢဂၤယ့ၢ် တဲဝဲ. ဘၣ်ဃးလၢလဲၤသမါ ဘၣ်ဃးလၢဖိၣ်ဃဲပျဲၢ်န့ၣ် ပှၤမၤသံပျီ တဲဝဲ. ပှၤစံၣ်ဖျိးဝဲခံဂၤသၢဂၤန့ၣ်နၤ ဘၣ်ဒီး စံၣ်ဖးချံညါ စီၤပၤပျဲၢ်ဒူချုးဘၣ်မ့ၢ်နီၤ. စီၤပၤန့ၣ် အဝဲပာ်ကဲဝဲလဲၤသမါလၢပှၤသီပှၤသီသ့ၣ်တဖၣ်န့ၣ်နီၤ မ့ၢ်ဘိးဒၣ်စုလီၢ်ဂ့ၤယၤတဂ့ၤယၤဒုးတဲတဘၣ်ဘၣ်တဲဝဲ. ပှၤပျဲၢ်ခံဂၤသၢဂၤလဲၤလီၤစံၣ်ဝဲတုၤလၢဖိၣ်ဃဲအိၣ်ဝဲတၢ်လီၢ်လီၤန့ၣ်နီၤ တဲထီၣ်ဝဲဒ်လဲၣ်န့ၣ် ကဲခွါဖိၣ်ဃဲဧၢတဲဝဲ ဝဲဒုးကဘၣ်စံၣ်လီၤနီၤ. မ့ၢ်စံၣ်ဘၣ်ဒုး နီၢ်တသီခံသီဒုး စီၤပၤဟဲလီၤမ့ၢ်တုၤဒုးကမၤသံပှၤလီၤနီၤ. ပှၤဖိၣ်ဃဲန့ၣ် ခိၣ်က့ၤခံက့ၤထီၣ်ယံၤနၤဧၢတဲဝဲ မၤတဘၣ်ဘၣ်နီၤ. တဲကျၢၤဘၣ်က့ၤဝဲနီၢ်ဘုချံအမိၢ်န့ၣ်နီၤ ကဲ အဝဲဒၣ်ပကတဲမးနီၤ အဝဲမုၢ်ဂၤဧၢ တဲဝဲ အိၣ်နၤအိၣ်ဖှီၣ်ဆိပာ်စၢၤယဲ နီၢ်တတဲာ်တီၤဖိနီၤ သးကဃုကျဲတဘိဘိနီၤ. ဖိၣ်ဃဲန့ၣ် ကိးထီၣ်သးဒီးပျဲၢ်ခံဂၤသၢဂၤန့ၣ်နီၤ ထီၣ်ဝဲလၢမုၢ်ထီၣ်တခီန့ၣ်လီၤ. ပှၤဖိၣ်ဃဲလဲၤလံ သူၣ်ဘၣ်ဖှီၣ်သးဘၣ်ဖှီၣ် မဲာ်တမုာ်နါတမုာ်နၤ. ဖိၣ်ဃဲန့ၣ်လဲၤဝဲတနံၤဘၣ်တနံၤ တသီဘၣ်တသီနီၤ တိၢ်နီၣ်ဝဲတဝီဖျၢၣ်နီၤ. ဖိၣ်ဃဲလဲၤအိၣ်ဝဲတဝီဖျၢၣ်န့ၣ် တဲဝဲဒၣ် ပှၤလဲၤတုၤဝဲလီၤန့ၣ် တဲဝဲ ပှၤဘၣ်ဃးလၢ ပာ်ဖျါထီၣ်တၢ်သံတၢ်ဘၣ်တမံၤနီၤယ့နီၤ ဘှီတၢ်တဲဝဲ. ပှၤဖိၣ်ဃဲန့ၣ် တ့တၢ်ဘှီတၢ်စုလီၢ်ဂ့ၤမးနီၤ သ့ၣ်ခိၣ်ဆၢၣ်ဒီဖျၢၣ်တ့တပှၢ်တၢၢ်န့ၣ် လီၤဂာ်ကြဲၢ်ဒီဒုတဲဝဲ. မ့မ့ၢ်သ့ၣ်ဖးဒိၣ်ဒီကုာ်မ့ၢ်တ့န့ၣ် လီၤဂာ်ကဆီဒီဒုတဲဝဲ. ပှၤဒီပျဲၢ်ဒီသရၣ်သၢဂၤန့ၣ် ပှၤဘၣ်ဃးလၢလဲၤသမါတ့တၢ်တမူနီၢ်လီၤတဲဝဲ. ခဲဒုးဘျီန့ၣ် တဲဝဲဒၣ် ပှၤဒူဖိတဝီသ့ၣ်တဖၣ် သူၣ်အိၣ်သးအိၣ်ဝဲသ့ၣ်ဒီတဝီလီၤနီၤ. ဒီတဝီလီၤဒီး မ့ၢ်ဘၣ်တဲလၢနီၢ်ဘုချံန့ၣ်နၤ စီၤပၤမၤဘူးအီၤတဘူၣ်နီတကၠိၢ်ဘၣ်တဲဝဲ. စီၤပၤပာ်ဝဲယဲလီၤနီၤ သနာ်က့လၢၢ်လီၤန့ၣ် အဝဲအိၣ်ဝဲစီၤပၤဝ့ၢ်လီၤဒီး စီၤပၤဒ်မၤသးလီၤဂာ်ဒ်သိးလၢၢ်အိၣ်ဒီးလီၤဝဲသးမုာ်လီၤယဲန့ၣ်မ့ၢ်နီၤ. အနီၢ်ကီၢ်န့ၣ် လၢၢ်လီၤန့ၣ် အိၣ်ဝဲ မုာ်ဒီးအဝဲနီၢ်ဘုချံလီၤ ထံးတၢ်ဝဲဒီးနီၢ်ဘုချံလီၤနီၤ အိၣ်ဝဲဖဲန့ၣ်လီၤတဲဝဲ. ခဲနုာ်လီၤန့ၣ်နၤ ဖိၣ်ဃဲန့ၣ် ကရၢကရိသးကယီကယီဒ်လဲၣ်န့ၣ်နီၤ ပှၤတဲပျးဝဲအဂ့ၢ်အကျိၤဘၣ်ဃးလၢတၢ်သူၣ်ဘၣ်ဒိသးဘၣ်ဒိမ့ၢ်နီၤ. တူၢ်ဘၣ်တၢ်လၢစီၤပၤတဂၤအံၤနီၤ သနာ်က့နးနးကျံၤကျံၤလီၤန့ၣ် ဖိၣ်ဃဲန့ၣ် ပှၤပှၤဒူဖိတဝီန့ၣ် ကရၢကရိသးယံၤနၤဧၢတဲဝဲ. ဖိၣ်ဃဲပှဲၤစံအါထီၣ်လံ ကယီကယီကယီန့ၣ်တဲဝဲ. ဖိၣ်ဃဲန့ၣ် သ့ၣ်ညါသ့ၣ်ခီပှၤညီအါလီၤန့ၣ်နီၤ လဲၤထီၣ်ဆူညါတတီၤတဲဝဲ. လဲၤထီၣ်ဆူညါတတီၤလီၤန့ၣ် ဖိၣ်ဃဲတိၢ်ဒီးစီၤပၤဝ့ၢ်ဖိတဖျၢၣ်တဲဝဲ. စီၤပၤဝ့ၢ်ဖိတဖျၢၣ်န့ၣ်တဲဝဲ လိၣ်ဘၣ်ဝဲစီၤပၤနီၤ. လိၣ်ဘၣ်ဝဲစီၤပၤလီၤန့ၣ်တဲဝဲ သနာ်က့န့ၣ်နၤနီၤ တၢ်တနံၤန့ၣ် ဘၣ်လၢပှၤဃုထၢစီၤပၤနီၤတဲဝဲ. ဘၣ်လၢပှၤဃုထၢစီၤပၤလီၤန့ၣ်နၤ ပှၤမ့ၢ်ဘၣ်တဲန့ၣ်မ့ၢ်နီၤ အဝဲဒၣ်ဒ်သိးမိၢ်ကၠံမၤယၤ ပှၤခိၣ်ပှၤနၢ်သုးမုၢ်သံၣ်ဘိသ့ၣ်တဖၣ်နၤ စီၤပၤဝ့ၢ်ဝ့ၢ်တမံၤလၢဒိၣ်ပသံးဘၣ်တဲဝဲ. ဆံးန့ၢ်ဝဲဖိၣ်ဃဲကဲလဲၤသမါဝ့ၢ်စီၤပၤလၢညါန့ၣ် ဆံးန့ၢ်ဝဲဖးဒိၣ်ညါ. ခဲနုာ်လီၤန့ၣ် တဲဝဲဒၣ်ပှၤပျၢ်လီၤဝဲထိၣ်လွံၢ်သူပိၤတဘ့ၣ်နီၤ. ထိၣ်လွံၢ်သူပိၤတဘ့ၣ်အံၤ မ့ၢ်လဲၤကၠီၣ်လီၤဘၣ်လၢပှၤလိၤတဂၤန့ၣ်နီၤ ပှၤဝဲကြၢးဘၣ်ဒီးစီၤပၤလီၤနီၤ. ပှၤပျၢ်လီၤဝဲထိၣ်လွံၢ်ဝါတဘ့ၣ်နီၤ. ပျၢ်လီၤဝဲထိၣ်လွံၢ်ဝါတဘ့ၣ်နၤ ထိၣ်လွံၢ်ဝါတဘ့ၣ်န့ၣ် ယူၤလီၤဝဲန့ၣ် တဲဝဲနၤ ယူၤဝံၤယူၤဝီၤနၤ တလဲၤကၠီၣ်လီၤပှၤလိၤနီတဂၤဘၣ်. တဲဝဲလဲၤကၠီၣ်လီၤဝဲလၢဖိၣ်ဃဲလိၤဃဲနၤ. အ့ဟ့ စီၤပၤ ပကတဲမ့ၢ်နီၤ သုးခိၣ်သုးနၢ်သ့ၣ်တဖၣ်န့ၣ်ဒီးကွၢ်လီၤဝဲန့ၣ်နၤ ပှၤတဂၤအံၤန့ၣ် ထံးတၢ်ဝဲဒီးစီၤပၤလီၤနီၤ. ပှၤထိၣ်လွံၢ်ဝါတဘ့ၣ်န့ၣ်နၤဧၢ တဲဝဲတယူၤလၢၤဘၣ် အိၣ်ဝဲလၢဖိၣ်ဃဲလိၤန့ၣ်ဝဲ. ပှၤဖိၣ်ဃဲပျဲၢ်ဘီၣ်သ့ၣ်တဖၣ်နီၤ လၢဘှီတၢ်လဲၤသမါဖှဲးန့ၣ်ဝဲ ကွၢ်လီၤဝဲကၠီဖိၣ်ဃဲဒံးနၤ ကၠီဖိၣ်ဃဲတဂၤဒီး ကဘၣ်ကဲထီၣ်လၢစီၤပၤတဝ့ၢ်လၢဒုး မုာ်ဝဲသုနၤ ပဝဲကဲဘၣ်စီၤပၤပျဲၢ်ယံၤနၤ. ပှၤခဲနုာ်လီၤန့ၣ် တဲဝဲနီၤ ပှၤတီၣ်ထီၣ်ဝဲဖိၣ်ဃဲလၢစီၤပၤန့ၣ်လီၤ. ပှၤတီၣ်ထီၣ်ဖိၣ်ဃဲလၢစီၤပၤလီၤန့ၣ် တဲဝဲ လၢမုၢ်နၤခီန့ၣ်နီၤ ဖိၣ်ဃဲန့ၣ် ထီၣ်ဝဲစီၤပၤဖဲမံသပ့ၤဘၣ်သးဖဲ အဝဲ စီၤပၤလီၢ်ဆ့ၣ်နီၤသီသီတနၤန့ၣ် တဲဝဲ ဖုသးပှၢ်ဟဲလၢအိၣ်တဂၤနီၤ ဖုသးပှၢ်ဟဲလၢအိၣ်တဂၤန့ၣ်နၤ ပှၤကူတၢ်ကၤတၢ်ဒုး တကပြုၢ်တကပျီၤဘၣ်နီၤ ဒ်သိးပှၤသူၣ်ကံၢ်သးပှၢ်လၢပျၢၤလီၤတဲဝဲ. ဟဲဝဲဘူးထီၣ် ဘူးထီၣ်ဘူးထီၣ်န့ၣ် စီၤပၤ အဝဲဖိၣ်ဃဲစီၤပၤန့ၣ် ပျဲၢ်ဘီၣ်န့ၣ် တနီၣ်သးနီတဂၤဘၣ်တဲဝဲ. နီၣ်သးဖိၣ်ဃဲတဂၤလီၤနီၤ. နီၣ်သးကယီကယီကယီကွၢ်ဝဲန့ၣ် ပှၤဟဲသူသူတဂၤတဲဝဲ လိၤလိၤဝဲဖိၣ်ဃဲအိၣ်န့ၣ်နၤ. ဖိၣ်ဃဲန့ၣ် အဝဲဂဲၤဆၢထၢၣ်ဖဲစီၤပၤလီၢ်န့ၣ် ကွၢ်ဃီၤလီၤန့ၣ် တၢ်ဘၣ်လၢဖုသးပှၢ်တဲဝဲ. ကွၢ်က့ၤဝဲထိၣ်လွံၢ်ဝါတဘ့ၣ် တၢ်တအိၣ်လၢၤဘၣ်နၤဧၢတဲဝဲ. ခဲလီၤန့ၣ်နီၤ တၢ်ကိးဟုဖုလံ ဟုဖုလံ ပှၤတၢ်ကိးယါလီၤန့ၣ်နီၤ ဖိၣ်ဃဲန့ၣ်ကိးဆၢဟု ဘၣ်လီၤဟုတဲဝဲ. ကွၢ်နီၣ်ဖုဘၣ်နၤတဲဝဲ. ကွၢ်နီၣ်နၤဘၣ်ဝဲနၤဖုတဲဝဲ. ဖုန့ၣ် မ့ၢ်ဝဲထိၣ်လွံၢ်ဝါဖဲ မဆါကကၠီၣ်လီၤနလိၤန့ၣ်လီၤတဲဝဲ. အိ မ့ၢ်ဧါဖုတဲဝဲ. ဖုဝဲအံၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်နီၤ. ဖုဝဲအံၤမ့ၢ်ဝဲပှၤသူပှၤပူၤလီၤနီၤ. သနာ်က့ထိၣ်လွံၢ်ဝါတဘ့ၣ်အံၤန့ၣ်နီၤ ဖုန့ၣ်နီၤ သနာ်က့န့ၣ် ကဲဝဲထိၣ်လွံၢ်ဝါတဘ့ၣ်လံ လိာ်ဝဲစီၤလိၣ်စီၤပၤဝ့ၢ်လီၤ. တၢ်လၢထိၣ်လွံၢ်ဝါတဘ့ၣ်အံၤန့ၣ်နီၤ အဝဲအိၣ်ဝဲစီၤပၤဝ့ၢ်န့ၣ် မ့ၢ်ဝဲဒၣ်ဖုလီၤ. ကဘၣ်လ့လိာ်အံးထွဲကွၢ်ထွဲဝဲဒၣ် ပ ကတဲမး နူၢ်ထီၣ်ပြးသးတၢ်တကွံၢ်တကွီၢ်အံၤလီၤ. သနာ်က့န့ၣ်နၤ ပှၤကဲကၠီၤလိၣ်ကၠီၤပၤန့ၣ် တထံၣ်တၢ်ဝဲနီတဂၤဘၣ်ဒီး တၢ်လၢပှၤကဲကၠီၤလိၣ်ကၠီၤပၤန့ၣ် ထံၣ်တၢ်ဝဲနၤလီၤနီၤ. ဘၣ်မနုၤဃိလဲၣ် ဖုအံၤ မ့ၢ်ဝဲတၢ်လီၢ်တကွဲးအကစၢ်လီၤနီၤ. ထိၣ်လွံၢ်ဝါတဘ့ၣ်န့ၣ် မ့ၢ်ဝဲဖုသးပှၢ်န့ၣ် မ့ၢ်ဝဲသူဝဲပှိၤမးနီၤ. ခံမံၤတမံၤဒီးန့ၣ် တၢ်လီၢ်တၢ်ကျဲ တၢ်ပၢဒ်သိးပကတဲမး တၢ်ပၢတဂီၤန့ၣ် မ့ၢ်ဝဲဖုသးပှၢ်ထိၣ်လွံၢ်ဝါဘ့ၣ်န့ၣ် တၢ်ပၢလီၤမးနီၤ. ဖုသးပှၢ်ပှၤသူဝဲပှိၤန့ၣ် တၢ်ပၢဒၣ်ဝဲ ခဲန့ၣ်ဘျီန့ၣ်နၤ ဖိၣ်ဃဲန့ၣ်လီၤကမၢကမၣ်ဘၣ်ယ့ၢ်လီၤနၤ. ပှၢ်ဖုမ့ၢ်ယတၢ်ဘၣ်မၤယဲလဲၣ် နထံၣ်ယၤတဘၣ်ဘၣ်နၤ ကဲထီၣ်ထိၣ်လွံၢ်ဝါလီၤတဲဝဲ. ခဲအံၤဒုးတယံာ်တမီၢ်ဒုး နကဘၣ်အိၣ်ဒီးတၢ်ဒုးတၢ်ယၤ ဖုလံၤတဲဝဲ သနာ်က့န့ၣ်နီၤ ဖုဒုးကအိၣ်ဒီးနၤထီဘိလီၤ ဘၣ်ကိၢ်ဘၣ်ဂီၤတၢ်တဂ့ၤနီၤ. နၤအံၤနမ့ၢ်ဝဲပှၤယိဝၤတီ နသူၣ်ကညီၤသးကညီၤတၢ်သ့ နမ့ၢ်ပှၤဂ့ၤပှၤဝါလီၤနီၤ. နအဲၣ်ဝဲကွံဝဲပှၤခိၣ်ပှၤဃၢၤ ပှၤဖိၣ်ဃဲမုၣ်ကမဲဒၣ်လဲာ်မးန့ၣ် နသူၣ်ကညီၤသးကညီၤတိစၢၤမၤစၢၤဘၣ်ဒံးနီၤ. ခဲအံၤန့ၣ်နီၤ ဖုကတဲနၤ လၢၢ်အိၣ်တဖျၢၣ်နီၤ, လၢၢ်တဖျၢၣ်န့ၣ်နၤ အိၣ်လၢကၠီၤပၤဝ့ၢ်န့ၣ်နီၤ နကဘၣ်လဲၤဒုးန့ၢ်က့ၤတဲဝဲ. အိၣ်လၢၢ်တဖျၢၣ်န့ၣ် မ့ၢ်ဝဲဒၣ်ဖုလၢၢ်လီၤနီၤ. ပှၢ်ဖိၣ်ဃဲန့ၣ်နၢ်ဟူထီၣ်န့ၣ်နီၤ, ဖိၣ်ဃဲန့ၣ်လီၤကမၢကမၣ်မးယ့ၢ်လီၤနၤ. မ့ၢ်ယဖုတဲဝဲလၢၢ်တဖျၢၣ်န့ၣ်နၤ မ့ၢ်ယအိၣ်လၢမုၢ်ဂၤစုပူၤလဲၣ်နၤခဲအံၤ, ဒီးအိၣ်ဝဲလၢတၢ်မုၢ်ဂၤစုပူၤလီၤနီၤ. သနာ်က့တၢ်မုၢ်တဂၤအံၤ မ့ၢ်တဟးထီၣ်ဖဲကၠီၤပၤဝ့ၢ်န့ၣ်ဘၣ်န့ၣ်နီၤ, သနာ်က့လၢၢ်တဖျၢၣ်န့ၣ် ဟးထီၣ်တန့ၢ်ဘၣ်, လၢၢ်တဖျၢၣ်န့ၣ်ကဘၣ်အိၣ်ဝဲလီၤ. တၢ်ပိာ်မုၣ်ဂၤမ့ၢ်ဟးထီၣ်ဘၣ်န့ၣ် လၢၢ်တဖျၢၣ်ဟးထီၣ်န့ၢ်လီၤ ဖုလံၤတဲဝဲ. အိ မ့ၢ်ဧါဖု, ပှၢ်ဖိၣ်ဃဲန့ၣ်နၤ တၢ်ကဲဝဲကၠီၤပၤဖိတဂၤဒီး ယတပျဲၢ်ဘီၣ်ဒီးဖဲဝ့ၢ်လၢန့ၣ် ဝ့ၢ်ဆံးနာ်က့သ့ၣ် ပှၤသုးဖိအိၣ်ဒီဒူၣ်အံၤမးနီၤ. ခဲန့ၣ်ဒီးဖုသးပှၢ်န့ၣ် က့ၤတဲထီၣ်က့ၤဒၣ်ဒ်လဲၣ် ဖုလံၤဧၢနီၤ, ခဲမုၢ်ဆ့ၣ်န့ၣ် နကထံၣ်ဝဲဒၣ်ဘီနီၣ်ထိးဖဲအံၤတဘိမးနီၤ. သနာ်က့န့ၣ် ဘီနီၣ်ထိးတဘိအံၤန့ၣ် မ့ၢ်ဝဲဒၣ်ဘီနီၣ်ထိးလီၢ်လံၤလီၤ. နမ့ၢ်စးထီၣ်တၢ်ဒုးတၢ်ယၤ နမ့ၢ်အိးထီၣ်တၢ်ဒုးမဲာ်သၣ်န့ၣ် လဲၤကၠီၤဝဲဘီနီၣ်ထိးတဘိအံၤဖုလံၤ. ဖုသးပှၢ်န့ၣ် က့ၤလီၤဝဲကယီကယီကယီလီၤန့ၣ်နၤ ဖိၣ်ဃဲန့ၣ် ကွၢ်ဝဲန့ၣ်ကိးပူၤအီၤနီၤ, တၢ်ကဒုးထံၣ်ဘၣ်နီတဘျီဘၣ်မးနီၤ. ဖုသးပှၢ်န့ၣ် က့ၤဝဲလီၤမၢ်လီၤန့ၣ်နီၤ, ပှၤက့ၤထီၣ်လၢထိၣ်လွံၢ်ဝါတဘ့ၣ်တဲဝဲ, ယူၤဝဲလၢတၢ်ပျီပူၤန့ၣ် က့ၤထံၣ်သၢထံၣ်လီၤ ဟဲက့ၤကၠီၣ်လီၤဖဲဖိၣ်ဃဲအိၣ်န့ၣ်ဃဲ. အိ ဖိၣ်ဃဲန့ၣ်သ့ၣ်ညါဝဲလံနီၤ, တၢ်ဝဲဒုးတၢ်သူတၢ်ပူၤအိၣ်ဒီးယၤလံမုၢ်နီၤ, ကဘၣ်စးထီၣ်တၢ်ဒုးတၢ်ယၤလီၤနီၤ. ဖိၣ်ဃဲန့ၣ် ပှံထီၣ်ဝဲကၠီၤပၤန့ၣ်ဖးဒိၣ်ညါနီၤ, ဘၣ်မနုၤဃိလဲၣ်, စးထီၣ်လၢကၠီၤပၤတဂၤန့ၣ် အဝ့ၢ်န့ၣ်မးနီၤ ဂ့ၤထီၣ်နူၢ်ထီၣ်ပြးသးဒိၣ်ထီၣ်တဲဝဲ, အဖုန့ၣ်နီၤ ဘှီထီၣ်ဝဲကၠီၤပၤဝ့ၢ်န့ၣ် ကဲဝဲမ့ၢ်လဲၤသမါဖးဒိၣ်ဒီတဂၤညါ, လီၤဝဲဒၣ်လၢဖိၣ်ဃဲလီၤန့ၣ် ဖိၣ်ဃဲန့ၣ်ကဲထီၣ်လဲၤသမါနီၤ, မၤဂ့ၤဝဲကၠီၤပၤဒီဒူၣ်ညါတဲဝဲ. ကၠီၤပၤဖးဒိၣ်တဂၤန့ၣ် ဘၣ်မနုၤဃိတသ့ၣ်ညါက့ၤဖိၣ်ဃဲတၢ်ဘျုးတၢ်ဖှိၣ်လဲၣ်နီၤ, ဖိၣ်ဃဲန့ၣ်သးအ့န့ထီၣ်နၤဧၢ. တုၤလၢမုၢ်ဆ့ၣ်ဝါလီၤန့ၣ် ဖိၣ်ဃဲန့ၣ်နၤ မ့ၢ်ဘၣ်တဲနီၤ တၢၣ်ပီၣ်တၢၣ်ပီဝဲဒီးသုးခိၣ်သုးနၢ်သ့ၣ်တဖၣ်န့ၣ် တဲဝဲတဘျီညါကဘၣ်စးထီၣ်တၢ်ဒုးတၢ်ယၤလီၤမးနီၤ. သနာ်က့န့ၣ် အပျဲၢ်အဘီၣ်ဖဲကၠီၤပၤဝ့ၢ်ဖိဖျၢၣ်န့ၣ်နီၤ ပှၤပျံၤဟုၣ်ဘၣ်ဝဲကၠီၤပၤဝ့ၢ်ဖးဒိၣ်ဖဲ ဖိၣ်ဃဲကဲလဲၤသမါဖျၢၣ်န့ၣ်မးနီၤ. သနာ်က့န့ၣ် ဖိၣ်ဃဲန့ၣ် တဲထီၣ်ဝဲဘၣ်ကိၢ်တဂ့ၤနီၤ, သနာ်က့ယအိၣ်ဒီတဂၤညါ, သနာ်က့န့ၣ် တၢ်ဝဲအံၤ နာ်အီၤလၢကနၢၤလီၤမးနီၤ, စိန့ၣ်တအိၣ်ဘၣ်နၤ. ခဲန့ၣ်ဘျီန့ၣ် တဲဝဲဒၣ်နီၤ အဝဲလဲၤသမါလၢပိာ်ဝဲဖိၣ်ဃဲခံဒီး အဝဲပကတဲမးနီၤ ဖိၣ်ဃဲပျဲၢ်သ့ၣ်မတၤတဲန့ၣ် ပှၤတဂၤသးဆူၣ် နၤသးဆူၣ် ယၤသးဆူၣ်နၤဧၢတဲဝဲ, ကရၢကရိသးလီၤန့ၣ်နီၤ အဲၣ်ဒိးဒုးလီၤပှီၢ်က့ၤဝဲကၠီၤပၤဝ့ၢ်ဖးဒိၣ်လၢဒုးဖးယံာ်လံနၤ. သနာ်က့နၤတဘျီညါ ဖိၣ်ဃဲကဲထီၣ်ပၠးကၠီၤပၤညါလီၤန့ၣ်နီၤ, ပှၤနၤကလဲၤယၤကလဲၤယံာ်ယံာ်လီၤဒီး ကၠီၤပၤ ဖိၣ်ဃဲအသုးခိၣ်သုးနၢ်ဖဲဖၢလာ်သ့ၣ်တဖၣ်န့ၣ်နီၤ သူၣ်ဆူၣ်သးဂဲၤထီၣ်လီၤလံတဲဝဲ. တၢ်တနံၤန့ၣ် အဝဲသ့ၣ်မၤဝဲဒ်လဲၣ်န့ၣ်နီၤ တဝီဖိ ပကတဲမးနီၤ တဘူးတယံၤဒီးဖိၣ်ဃဲ အိၣ်ဝဲနူၢ်ထီၣ်ပြးသးဝဲန့ၣ် တဝီဖိအိၣ်လီၤယံၤတဲဝဲ, ဟးကရၢကရိန့ၢ်ဝဲလီၤန့ၣ် တအံးထီၣ်ဃဲၤတအံးထီၣ်ကွၢ် တဲဝဲနီၤ. တအံးထီၣ်ဃဲၤ တအံးထီၣ်ကွၢ်နၤဧၢနီၤ ဖိၣ်ဃဲန့ၣ်ကၠီၤလိဝဲပျဲၢ်ဒ်လဲၣ်န့ၣ် ခးဘျၢစုဒီးပျၢ်နီၤ ကျီလိနၤ, ပှၤခးဘျၢစုဒီးခးဘျၢစု ကျီလိဒီးကျီလိနၤဧၢနီၤ. ပှၤမၤလိဝဲန့ၣ် ပှ့ၤထီၣ်ဝဲဒီဒီလါနီၤ. တလါပှဲၤထီၣ်လီၤန့ၣ် ထိၣ်လွံၢ်ဝါတဘ့ၣ်န့ၣ်နီၤ မၤကဲထီၣ်သးလၢဖုသးပှၢ်ဒီး ဖဲမုၢ်နၤယီၤခါန့ၣ်နီၤ ဟဲလၢဖိၣ်ဃဲအိၣ်ဒီးနီၤ. ဟဲလၢဖိၣ်ဃဲအိၣ်န့ၣ် ဘူးဒီး ဘူးဒီးဘူးဒီး ဒီးပျံၤဖျီဒၣ်အံၤ နကတဲာ်ကတီၤထီၣ်တၢ်ဒုးတၢ်ယၤဒီး နကလဲၤစံးလဲၣ်. ပှၤဖုဆိကမိၣ်သးလၢနကလဲၤဒီး ဖုအိၣ်ခိးကွၢ်ဖးယံာ်လံနၤ, အဲၣ်ဒိးမၤစၢၤနၤဖးယံာ်လံဖုလံၤတဲဝဲ. ပှၤတဲဘၣ်ဖုလံ ကၠီၤလိပျဲၢ်လၢခးချံခးပျၢ်နၤ, ကဲကၠီၤပၤသီသီယါထံၣ်ယၤတၢ်တဘၣ်နၤဖုလံၤဒုး ဖုတဲဝဲ. ဒီးမ့ၢ်ဘၣ်တဲလၢဖုအီၤဒီး ကဲကၠီၤပၤသီဒီးပျဲၢ်နာ်က့သ့ၣ်အသီဒီးယ့ၢ်လီၤနီၤ. ခဲကီးတသ့ၣ်ညါသ့ၣ်ခိးဒၣ်ဝဲဒီးဒုးတၢ်ယၤတၢ်မ့ၢ်တကျၢၤဘၣ်ဒုး ကသံလီၤတိၤဖဲ ကၠီၤပၤဝ့ၢ်ဖးဒိၣ်လၢ အကတီၢ်ထံးလီၤဖုတဲဝဲ. အါလၢ ဖုတဲနၤ ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤ တၢ်နဂၤ ခဲမုၢ်ဆ့ၣ်ဒုးနကဘၣ်စးထီၣ်လဲၤလီၤနီၤ. သနာ်က့ဒုး ဖုလၢလၢဒုး ဖုအဲၣ်ဒိးထံၣ်ဖးယံာ်လံနၤ. ခဲန့ၣ်ဘျီန့ၣ်နၤ ဖုသးပှၢ်န့ၣ် က့ၤဒီးကဲထီၣ်ထိၣ်လွံၢ်ဝါဒီး တဲဝဲဖုသးပှၢ်သူဘိတဂၤန့ၣ် ဟဲက့ၤယူၤဝဲဒၣ်ဖဲဖိၣ်ဃဲအိၣ်န့ၣ် ဃဲဒီးတဲဝဲ ပှၤမၤတဘၣ်ဘၣ်နီၤ တုၤလၢမုၢ်ဆ့ၣ်ဝါလီၤန့ၣ် ဖိၣ်ဃဲနီၤ အသုးခိၣ်သုးနၢ်သ့ၣ်တဖၣ်န့ၣ် ကတဲာ်ကတီၤအီၣ်သးလီၤန့ၣ် ဒၢးထီၣ်ဝဲကသံၣ်ကဆီယံၤလီၤတဲဝဲ သနာ်က့ တအါဒ်သိးစီၤပၤဝံၣ်ဖးဒိၣ်လၢန့ၣ်ဘၣ် တဲဝဲ ဝၢ်လီၤဝဲဒၣ်လၢ ပကတဲမးနီၤ အဝဲကျဲခါန့ၣ် ဖိၣ်ဃဲဘီနီၣ်ထိးတဘိန့ၣ် sorry သးပ့ၤနီၣ်တဲစဲးဘိနီၤ ဖုသးပှၢ်တဲဝဲန့ၣ် ဖိၣ်ဃဲန့ၣ် အိၣ်ဒီးဘီနီၣ်ထိးတဘိနီၤ ဖိၣ်ဃဲန့ၣ် ဟံးန့ၢ်ဝဲဝံၤလံ ထံၣ်ဝဲလံမးနီၤ ဖိၣ်ဃဲန့ၣ် ကၠီဝဲဒီးဘီနီၣ်ထိးတဘိလီၤတဲဝဲ ဖိၣ်ဃဲန့ၣ် ဖဲဝဲကၠီထီၣ်ဘီနီၣ်ထိးတခါန့ၣ်နီၤ သနာ်က့န့ၣ်နၤ အဝဲသ့ၣ်လဲၤတၢ်န့ၣ်ဖးယံၤဖိညါမးနီၤ ခဲန့ၣ် တတုၤစီၤပၤဝံၣ်ဖးဒိၣ်ဖျၢၣ်န့ၣ်ဒံးဘၣ်န့ၣ် ဖိၣ်ဃဲန့ၣ် ဆ့ၣ်နီၤအိၣ်ဘှံးဝဲဃဲတဲဝဲ ဖဲဖိၣ်ဃဲအိၣ်ဘှံးဝဲဆၢကတီၢ်န့ၣ်ဒီး အဘီနီၣ်ထိးတဘိန့ၣ် ဘၣ်ဝဲဒၣ်လၢၢ်ဖျၢၣ်န့ၣ်တဲဝဲ ဘၣ်ဝဲဒၣ်လၢၢ်ဖျၢၣ်လီၤန့ၣ် က့ၤထီၣ်က့ၤလၢၢ်ဖးဒိၣ်ဖျၢၣ်ဒီးဝဲ ပှၢ်တပြံဒုဘၣ်နၤတဲဝဲ ဝ့ၢ်ဖိၣ်ဃဲန့ၣ် ဆိးမၤလီၢ်ခံရီၤနၤဧၢ ပှၢ်ပျဲၢ်ဘီၣ်သ့ၣ်တဖၣ်လူၤကျီဝဲလၢၢ်ဖျၢၣ်န့ၣ်တဲဝဲ သနာ်က့ကဲထီၣ်ပှၤကညီဒီဂၤကဲလၢၢ်မးနီၤ ပှၢ်ပျဲၢ်ဘီၣ်န့ၣ် ကျီဝဲလဲၤလိၤ တၢ်တဘၣ်နီတမံၤဘၣ် သနာ်က့တမၤဆၢဝဲဖိၣ်ဃဲပျဲၢ်ဘၣ်တဲဝဲ ဖိၣ်ဃဲန့ၣ်တဲထီၣ်ဝဲဒ်လဲၣ်န့ၣ် ဘၣ်လံဘၣ်လံပှဲၤဘၣ်လံနီၤ မ့ၢ်ဝဲပတမူတကိးလီၤတဲဝဲ ဖိၣ်ဃဲန့ၣ်သ့ၣ်ညါဝဲလၢတၢ်သူတၢ်ပှီၤအိၣ်လီၤဘျီန့ၣ်နီၤ ပှၤလူၤထိးဝဲမ့ၢ်သံကိၢ်ဆၢၣ်ဧါ ဝၣ်ကိၢ်ဆၢၣ်ဧါ တဲဝဲလဲၤဃုာ်ဒီးသ့ၣ်ဃံဝၣ်ဘိန့ၣ်တဲဝဲ ပှၤတၢ်ကဲထီၣ်ပှၤကညီသ့ၣ်တဖၣ်န့ၣ် ဒီးသ့ၣ်ဒီးဝၣ်ဒီးလၢၢ်ဒီးလ့တဲဝဲ အ့ ဒီဒူၣ်ဒီထၢန့ၣ်တဲဝဲ ပှၤတဘျီညါဒုးတဲလၢတဂ့ၤတဲဝဲ ထိၣ်လွံၢ်ဝါအိၣ်ဝဲဒၣ်လၢ ဖိၣ်ဃဲပံပၢ်ခိၣ်လိၤတဘ့ၣ်န့ၣ်နီၤ ယူၤထီၣ်ဝဲဒ်န့ၣ်တဲဝဲ က့ၤထီၣ်က့ၤဝဲလံာ်မိၢ်ဃးတပရံတဘ့ၣ်ဘၣ် မဲာ်သၣ်အိၣ်မးဂီၤအိၣ်နၤတဲဝဲ ကိးထီၣ်ဝဲတထံၣ်တထံၣ်န့ၣ် တဲဝဲနီၤ ပှၤဃူကၠိတုၤလၢ စီၤပၤဝ့ၢ်ဖးဒိၣ်နုၢ်ထီၣ်ပြးသးန့ၣ် တဲဝဲနီၤ ပှၤ ခဲလီၤန့ၣ်နၤ ဖိၣ်ဃဲန့ၣ်ကနၣ်ဝဲတဘျီညါဒုး နၢၤဒုၣ်နၢၤဒါလံနီၤ ဖိၣ်ဃဲန့ၣ်ထိးလီၤဝဲဒၣ်ခိၣ်ဖဲ ပကတဲမးနီၤ ပကတဲမးဖဲစီၤပၤဝ့ၢ်ဖးဒိၣ်လၢလီၤန့ၣ် လဲၤလီၤဝဲန့ၣ်နၤ ပှၤဘူးထီၣ်ဘူးလီၤလီၤန့ၣ် စီၤပၤသ့ၣ်တဖၣ်န့ၣ်နၤ တပလီၢ်သးနီၤ တပလီၢ်သးလီၤဒီး ထံၣ်ထီၣ်ဝဲလၢပှၤဟဲဒုးအီၤလီၤန့ၣ် ကဒုးဆၢဝဲယ့ၤနီၤ ကတဲာ်ကတီၤသးလီၤဒုးဒီး ဒီဒူၣ်ဒီထၢတဲဝဲ သုးမုၢ်သံၣ်ဘိသ့ၣ်တဖၣ်န့ၣ် လၢကတီၤသးကဒုးဆၢလီၤန့ၣ် ထံၣ်ဝဲနီၤ လံာ်သ့ဖးဒိၣ်တဘ့ၣ်နီၤ လံာ်မိၢ်ဃးတဲဝဲ မဲာ်သၣ်ဂီၤအိၣ်နၤတဲဝဲ တယၢ်ထီၣ်ဝဲဒံးတထံၣ်န့ၣ်တဲဝဲ ပှၢ်မုၢ်တၢ်ခံးလီၤဝဲတကပၤန့ၣ်တဲဝဲ ပှၢ်စီၤပၤကနၣ်ဝဲတလိၤညါလၢၤဘၣ်နီၤ လၢထိၣ်ဖးဒိၣ်ဘ့ၣ်န့ၣ်လီၢ်ခံန့ၣ် ပှၢ်မ့ၢ်သံကိၢ်ဆၢၣ် မ့ၢ်သ့ၣ်အဝၣ် တဲတဘၣ်အီၤတဲဝဲ အိၣ်ဒီးစုအခီၣ်နၤဧၢတဲဝဲ ဟဲဝဲဒ်န့ၣ်ဒီဒူၣ်ဒီထၢန့ၣ်ဒီး စီၤပၤပျဲၢ်သ့ၣ်တဖၣ်န့ၣ် တုၤလၢဖုးသံပျီၢ်ဂီၤဝဲလီၤန့ၣ် ကံမုၢ်ပြံပြါနၤ တဲဝဲတဝီကိၢ်တဝီဃၢၤဖဲစီၤလိၣ်စီၤပၤဝ့ၢ်န့ၣ်နၤ ပှၤကညီလီၤမၢ်ပျီ တဲဝဲ စီၤပၤနာ်က့သ့ၣ်န့ၣ် ပှၤဃုက့ၤတဘၣ်လၢၤဘၣ် မ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်ဘၣ် ပျံၤတၢ်ဖုးတၢ်တဲဝဲ အိၣ်တ့ၢ်က့ၤဝဲဒၣ်နီၢ် ပကတဲမးနီၤ အဝဲနီၢ်ဘုချံတဂၤလီၤ ဒီးလၢၢ်လၢၢ်နီၤ နီၢ်ဘုချံန့ၣ် အိၣ်လၢဝ့ၢ်ပူၤန့ၣ် ကွၢ်ကၠိလီၤဝဲလီၤန့ၣ်ဒီး ကွၢ်ကၠိဝဲလၢလၢၢ်လ့သ့ၣ်နီၤ သ့ၣ်သ့ၣ်ဝၣ်သ့ၣ်နီၤ ဒီးထိၣ်ဖးဒိၣ်အလီၢ်ခံန့ၣ် တဲဝဲဒၣ် ထံၣ်ကၠိဝဲဒၣ်လၢ ကၠီဖိၣ်ဃဲနီၤ ပှၤကၠီဖိၣ်ဃဲ ကၠီဖိၣ်ဃဲနီၤ ထံၣ်ကၠိဝဲကၠီဖိၣ်ဃဲလီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်မးနီၤ ဖိၣ်ဃဲန့ၣ်လဲၤန့ၢ်က့ၤဝဲ အဝဲကဲဝဲလဲၤသမါန့ၣ်နီၤ ဘၣ်ဃးလၢဝ့ၢ်လၢန့ၣ် ဖိၣ်ဃဲဒီးဖုစုလီၢ်လဲၤလဲၤလီၤတဲဝဲဘိဒၣ်န့ၣ် ဖိၣ်ဃဲန့ၢ်က့ၤဝဲဝ့ၢ်လၢလီၤန့ၣ်နီၤ လၢခံန့ၣ် ဖိၣ်ဃဲဒီးမၢလီၤက့ၤဝဲ ရၤလီၤလံာ် ရၤလီၤလဲၢ်မးနီၤ မၢလီၤက့ၤဝဲကၠီၤလိၣ်ကၠီၤပၤ ဟဲက့ၤပၢက့ၤနခူနဝ့ၢ်အံၤမးနီၤ တမၤသံမၤပှၢ်နၤဘၣ် တမၤအၢမၤသီနၤဘၣ် ဘၣ်မနုၤဃိလဲၣ် ဒုးသ့ၣ်ညါနၤဒီးမၤသ့ၣ်ညါနၤလီၤနီၤ ဖိၣ်ဃဲန့ၣ်ကိးထီၣ်လိာ်သးဒီး နီၢ်ဘုချံန့ၣ်နီၤ ကၠီၤထီၣ်ဝဲလၢၢ်လၢၢ်န့ၣ်တဲဝဲ ကိးထီၣ်သးနီၢ်ဘုချံအမိၢ်လီၤန့ၣ် က့ၤထီၣ်ကအိၣ်က့ၤဝဲကစၢ်လၢ နူၢ်ထီၣ်ပြးသးဖိလၢန့ၣ် ခဲလီၤန့ၣ် ဖိၣ်ဃဲန့ၣ် ကတဲာ်ကတီၤထီၣ်က့ၤဝဲဒၣ် အနူၢ်ထီၣ်ပြးသးလီၤနီၤ အကစၢ်န့ၣ် ကဲဝဲလဲၤသမါလီၤနီၤ ကဲစီၤပၤနာ်က့သ့ၣ်န့ၣ် တဲဝဲ သူၣ်ထီၣ်ဝ့ၢ်န့ၣ်နီၤ အဝဲကစၢ်သူၣ်ထီၣ်လီၤတဲဝဲ အကစၢ်တံထီၣ်လီၤ ကဲဝဲလဲၤသမါလီၤတဲဝဲ ပှၤခဲလီၤဒီး နီၢ်ဘုချံဒီးအမိၢ်န့ၣ် အိၣ်ဝဲဖဲ ဖိၣ်ဃဲအိၣ်လီၤမးနီၤ တယံာ်တမီၢ်ဒီးကဒုးတ့ဒုးဖျီသးဒီးယံာ်လီၤတဲဝဲ မၤဝဲယံာ်ဒီး ယံာ်ဒီးယံာ်ဒီးဖိၣ်ဃဲန့ၣ်နၤ ပှၤအနံၣ်အလါအါလီၤဒီး မ့ၢ်တဲန့ၣ်နၤ က့ၤထီၣ်က့ၤဝဲနူၢ်ထီၣ်ပြးသးဖးဒိၣ်တဖျၢၣ်နီၤ ပှၤ ဂ့ၤဒိၣ်န့ၢ်စီၤပၤဝ့ၢ်ဖးဒိၣ်ဖျၢၣ်ဒံးတဲဝဲ ခဲနုာ်လီၤန့ၣ် ဖိၣ်ဃဲန့ၣ် တဲဝဲနီၤ ဒုးတ့ဒုးဖျီသးဒီး နီၢ်ဘုချံန့ၣ်လီၤ. ဖိၣ်ဃဲန့ၣ် ဒုးတ့ဒုးဖျီသးနီၢ်ဘုချံလီၤန့ၣ် တဲဝဲ ဘၣ်မနုၤဃိလဲၣ်နီၤ ဖုသူဖုပှိၤတဂၤန့ၣ်မ့ၢ်နီၤ သနာ်က့န့ၣ် ပဝဲမ့ၢ်ထိၣ်လွံၢ်သူပှိၤတဘ့ၣ်န့ၣ်ဝဲ ကဲထီၣ်က့ၤဝဲဖုသးပှၢ်တဂၤလီၤန့ၣ် တဲဝဲန့ၢ်က့ၤဝဲလၢလၢၢ်လၢၢ်န့ၣ် တဲဝဲနီၤ ဘၣ်မနုၤဃိလဲၣ် တဲဝဲ အဝဲန့ၣ်နီၤ လီၤမၢ်လီၤတဲဝဲ ဖုတဂၤလီၤမၢ်လီၤန့ၣ် ဘၣ်တဲလၢၢ်လၢၢ်လီၤမၢ်လီၤယ့ၢ်လီၤနီၤ. ခဲန့ၣ် ဖိၣ်ဃဲန့ၣ် ပၢထံအီၣ်ကီၢ်နီၤ က့ၤက့ၤဝဲဖဲ စီၤပၤဝ့ၢ်လၢၢ်န့ၣ် တဲဝဲ ဖိၣ်ဃဲပှၤအိၣ်ဖဲဖိၣ်ဃဲ နုၢ်ထီၣ်ပြးသး ဖိၣ်ဃဲဝ့ၢ်သ့ၣ်တဖၣ်န့ၣ် ဘှီတၢ်သ့ဘၣ်ဃးလၢလဲၤသမါမ့ၢ်နီၤ, တ့တၢ်ဂီၤတၢ်ဖီၣ်ဘၣ်ဃးလၢတ့ကဆီဂီၤကသ့ၣ်ဂီၤဒီးသ့ၣ်သ့ၣ်တဖၣ်န့ၣ်နီၤ, တ့ထီၣ်ဟံၣ်တ့ထီၣ်ဃီဒီး ဘၣ်ဃးလၢတၢ်တ့တၢ်လဲၤသမါတပၤန့ၣ် တဲဝဲ, သ့ၣ်ညါဒီထံဒီကီၢ်န့ၣ်နီၤ ဖိၣ်ဃဲမၤလိဂ့ၤဝဲ တဲဝဲနီၤ. ခဲန့ၣ်တုၤလၢဖိၣ်ဃဲန့ၣ်နီၤ ပၢထံအီၣ်ကီၢ်ကဲထီၣ်က့ၤဝဲကၠီၤလိၣ်ကၠီၤပၤလီၤန့ၣ် တဲဝဲနီၤ, တၢ်တဲဖျၢၣ်ကတၢၢ်က့ၤဝဲဖဲအံၤလီၤ. ဒီပုၢ်ဒီဝဲၢ်နီၤ အိၣ်ခ့ဒီး တနံၤညါဒီးပှၤဆှၢထီၣ်န့ၢ်ယၤဒုးအိၣ်ဒၣ်ပှဲၤလီၤနီၤ, တၢ်လၢဖိၣ်ဃဲဒီးဖုသူဖုပှိၢ်နီၤ, ဒီးနီၢ်ဘုချံအံၤနီၤ ကတၢၢ်က့ၤဝဲဖဲလီၤနီၤ. တနံၤညါဒုးလီၤတူၢ်လီၤဆီတအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ပဒံၣ်ပတၢ် လဲၤသးဘဲဘျ့ကစီဘၣ်န့ၣ်နီၤ ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤနီၤ မ့ၢ်ကမၣ်သုကဘီဘၣ်မး သုကမၤန့ၢ်အီၣ်ကဲ ပှၤဒူၣ်ပှၤဒါနီၤ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.